ကဟံးန့ၢ်တၢ်ဂံၢ်ဘါအဂီၢ် ပကဖးဒိကနၣ်လံာ်စီဆှံတတီၤ ဒ်ပသရၣ်ဒိၣ်ဟူထၢထီၣ်အသိး, မ့ၢ်ဝံၤဒီးပကပိာ်ထၢထီၣ်ခရံာ်တၢ်ထုကဖၣ်. မးသဲအဆၢဒိၣ် 5 အဆၢဖိ 3 တုၤလၢ 12, မးသဲအဆၢဒိၣ် 5 အဆၢဖိ 3 တုၤလၢ 12. ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အတၢ်လီၤ. ပှၤလၢအသူၣ်ကၢ်အသးလီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်မၤမုာ်ထီၣ်က့ၤအီၤလီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးထံဧိၤကီၢ်ဧိၤလီၤ. ပှၤလၢတၢ်သးဝံၣ်အသးဒီး တၢ်သူၣ်အသးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘျဲအီၣ်ဘျဲအီဝဲလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်ကိးအီၤလၢယွၤအဖိခွါလီၤ. ပှၤလၢအဘၣ်တၢ်မၤအဲၣ်မၤနးအီၤလၢတၢ်တီတၢ်လိၤအဃိတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်မ့ၢ်ပှၤတဖၣ်န့ၣ်အတၢ်လီၤ. တုၤပှၤဒုၣ်ဒွဲၣ်သု, ဒီးမၤအဲၣ်မၤနးသု, ဒီးစံးအၢသုကဘျံးကဘျၣ်လၢ ကယဲၢ်တၢ်အဲၣ်တၢ်သီလၢယဃိဒီး, သုဘၣ်ဆိၣ်ဂ့ၤဆိၣ်ဝါလီၤ. သူၣ်ခုသးခု, ဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်ဝဲလၢမူခိၣ်န့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ပှၤမၤအဲၣ်မၤနးဝံၤလၢအအိၣ်ထီၣ်လၢသုမဲာ်ညါတဖၣ်ဒ်န့ၣ်အသိးလီၤ. ယသးသမူအဖၢမုၢ်ဒီးယကစံးထီၣ်ပတြၢၤယွၤ, ယအိၣ်ဒံးအဖၢမုၢ်ဒီးယကသးဝံၣ်ယကစၢ်လီၤ. အဆိကတၢၢ်စံးဘျုးဘၣ်ကစၢ်ယွၤဒိၣ်မး, လၢကစၢ်ယွၤဟ့ၣ်ယၤတၢ်ခွဲးတၢ်ယာ် လၢတနံၤညါအံၤအပူၤအသီတဘျီစ့ၢ်ကီး, အဃိသတးဒီးယစံးဘျုးက့ၤကစၢ်ယွၤလၢအသူဒံးယၤအဃိလီၤ. တကးဒံးဘၣ် အဒိၣ်ကတၢၢ်ကစၢ်ယွၤပာ်မူဒံးယၤ လၢပူၤကွံာ် ဘၣ်လဲၤခီဖျိတၢ်ဆူးတၢ်ဆါ လၢယဂီၢ်ဒုးနးကစီဒီး, ဘၣ်မနုၤန့ၣ် potassium ကဘၣ်အိၣ် 3 ဆူ 5 ဒဲး, 30, 300 ဆူ 50, ယဲအံၤတၢ်န့ၣ်အိၣ်ဒၣ် 20, 20. အဃိသတးဒီး တၢ်ဘၣ်ယိၣ်အလီၢ်ဒီးတဲဝဲဒၣ် အန္တရာယ်န့ၣ် ဘၣ်ဒိလၢနလိၤဒဲး, ပြဿနာထီၣ်လၢနလိၤ, ဒီးအဆိကတၢၢ် ယစံးဘျုးကစၢ်ယွၤ လၢကတဲာ်ကတီၤတၢ်လၢယၤန့ၣ် ယပျံၤတၢ်ဆါဟံၣ်တၢ်ဆါဒၢး လၢယဖိသၣ်ခါန့ၣ် ယထီၣ်ဘူးတၢ်ဆါဟံၣ် ကယဲၢ်မ့ၢ်ဝးရၢန့ၣ် မ့တမ့ၢ်လၢတၢ်အိၣ်ဖျဲၣ်အဝးန့ၣ် စးလီၤလၢဖိသၣ်အဝးတုၤလၢ ဘၣ်ဃးလၢအရိုးအကြော မျက်စိ အာရုံကြော psychiatrist ဝံၤဒီးလၢအကွဲးအကါ medical ကယဲၢ်မ့ၢ်အဆၢ ယလဲၤတုၤခဲလၢာ်ခဲဆ့ လဲၤတုၤလၢဝ့ၢ်တကူၣ် ဆိုတော့ ယံာ်လီၤယံာ်လီၤန့ၣ် ယသး မၤသး ဘၣ်ယၤတမံၤတၢ်တမုာ်လၢသးတၢ်ဆါဟံၣ်လၢၤ, ဘၣ်ဆၣ်ယစံးဘျုးဘၣ် ပမၤမံၤသရၣ်မုၣ်ဒိၣ် လၢညါခါတဘျီစ့ၢ်ကီးန့ၣ် ယဟဲက့ၤန့ၣ် ယဖးလၢ်တကူၣ် စံယိၣ်သုယိၣ်ထီၣ်ဒီးဖီၣ်ယံၤတဘၣ်လၢၤ, အဝဲ ကွဲမုာ်ယၤ လၢပျၢ်က့ၤနသးတဘီ နကဘၣ်မၤဒံးတၢ်လံ, ထဲအဝဲ မၢယၤဒီး ယစံးဘျုးဘၣ်အီၤဒီးယလဲၤဒီးဘျါက့ၤ အဝဲတဘျီစ့ၢ်ကီး အဝဲ တကးဒံးဘၣ်ပ ယပုၢ်သရၣ်မုၣ် sister Deborah အဝဲစ့ၢ်ကီး အသကိးဆံးအါန့ၣ် ဃဲယၤတဂၤစ့ၢ်ခါန့ၣ် ယတမၤဝးယနၤ လၢခံအီၤ သကိးဆံးအါဘၣ်လၢဆိၣ် ဆိၣ်ဝဲဟံၣ်တဘီ တဲယၤတဘီ ယတဲတနၢၤလၢၤ ဒီးဃဲ လဲၤပျၢ်စးဝီခီဒီးဟါခီနဟဲက့ၤလီၤ. ယလဲၤဝီခီဒီး စးထီၣ်ပြဿနာကဲလီၤလၢယလိၤဝဲန့ၣ်ဝံၤဒီး ယဘၣ်အိၣ်ယဲၢ်သီ, တဘီဒီးယတဲ တၢ်ဟဲကမၣ်လၢယၤ လၢနလိၤ သးစံးတဘၣ်လီၢ်ဘၣ်စးလဲၣ် ဒီးလၢယဟဲက့ၤတုၤလၢဟံၣ်န့ၣ် ယဃ့ဟဲက့ၤလီၤလီၤ. ယဃ့ဟဲက့ၤလီၤဝံၤဒီး တုၤလၢဟံၣ်အံၤန့ၣ်န့ၣ် ယသဲတဘူၣ် ဘၣ်မနုၤန့ၣ် ယသးနံၣ်ယတဝးတဝး တၢ်ဟဲကမၤယၤဒ်လဲၣ်. ယသးတပျီၤန့ၣ် တၢ်ဟဲလီၤ နကဘၣ်လဲၤကဒါက့ၤလီၤ. မ့တမ့ၢ်ခဲကဒိးခးပ့ၤနၤဆူညါအါထီၣ် လၢတကပၤအံၤန့ၣ် ကစၢ်ယွၤဧၢ, တၢ်ကူစါဟဲလၢပှၤကညီ တၢ်မၤဘျါဟဲလၢကစၢ်ယွၤလီၤ. ယသးအူအံၤ တၢ်တမုာ်လၢယသးလၢၤဘၣ်, ဟ့ၣ်ယၤတၢ်ဂံၢ်တၢ်ဘါ, ယကနိလၢတၢ် 10 မံးနံး တုၤလၢဂီၤခီ 4 နၣ်ရံၣ်, ဒီးကစၢ်ယွၤမၤဘျါက့ၤယၤကစီဒီလီၤ. ယစံးဘျုးကစၢ်ယွၤအဘျုးအဖှိၣ်, ဒီးတနံၤညါအံၤန့ၣ် ယစံးဘျုးဘၣ်ပခိၣ်ပနၢ် ပမၤမ့ၢ်သရၣ်မုၣ်ဒိၣ် ဒီးပကိးသးဘံၣ်ခိၣ်နၢ်သ့ၣ်တဖၣ်လၢ ဒိးန့ၢ်ဘၣ်တၢ်ဆၢကတီၢ်အဝဲအံၤန့ၣ် တမ့ၢ်တၢ်ဘၣ်ဆၢဘၣ်တီဘၣ်. ယနာ်လၢကစၢ်ယွၤအဘျုးအဖှိၣ်ဘၣ်ယၤ, ဒ်န့ၣ်အသိး ယအဲၣ်ဒိးမဟါကၢန့ၣ် ယကွဲးလၢလံာ်တၢ် ယအါတယာ် ယအဲၣ်ဒိးစံးဘျုးက့ၤ သုဝဲသ့ၣ်တဖၣ် လၢယဘၣ်ဆူးဘၣ်ဆါအခါ သုဟဲဘါထုကဖၣ်လၢယဂီၢ်, သုဟဲကွၢ်ယၤ, သုဟဲလုၢ်အီၣ်လုၢ်အီယၤ, ဒီးသုဟဲမၤဘူၣ်မၤတီၢ်, တၢ်သ့ၣ်တဖၣ်အံၤန့ၣ် ယတဒိးန့ၢ်ဘၣ်ထဲတဂၤဘၣ်. ကစၢ်ယွၤအဘျုးအဖှိၣ်အဃိသတးန့ၣ် တၢ်သးခုကစီၣ် မၤန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ်လၢသုဃိလီၤ. အဃိသတး ယစံးဘျုးဘၣ်သုဝဲကိးနီၢ်ဒဲး ဒီးစံးဘျုးဘၣ်မးသဲခိၣ်နၢ်သ့ၣ်တဖၣ် ကွၢ်ထွဲယၤဂ့ၤဂ့ၤဘၣ်ဘၣ်, လိၣ်လ့ၣ်သ့တအိၣ်ဧၢ, ကသံၣ်ဖီၣ်ထံအပှ့ၤဧၢ, လၢပဘၣ်စဲးသွံၣ်စ့ၢ်ကီး မၤမ့ၢ်သရၣ်မုၣ်ဒိၣ် ဒီးဒီပုၢ်ဝဲၢ်သ့ၣ်တဖၣ် တူၢ်န့ၢ်ယၤခဲလၢာ်ခဲဆ့ အဃိသတးဒီး တစံးဘျုးအိၣ်တသ့ဘၣ်. ဖဲအံၤန့ၣ် ယဆိကမိၣ် ယကဘၣ်ဟ့ၣ်တၢ်ကစီၣ်မနုၤလဲၣ်. ဒီးတနံၤန့ၣ် ယကွဲးန့ၢ် ဖဲမုၢ်ကၢၢ်သုကထံၣ်ဘၣ်လီၤ ပလံၤဖိ စီၤတၢ်ဆိၣ်ဂ့ၤဖိန့ၣ် တၢ်ယလဲၤဟးလၢဟံၣ်တဘျီ ယနၢ်ဟူလၢအဝဲသးဝံၣ်ယတၢ်သးအံၤဖိနၤ, ဒီးလၢဖိသၣ်အမုၢ်နံၤအခါန့ၣ် အဝဲဆၢထၢၣ်သးအါ, ဖိခွါတဂၤဒ် ပလံၤဖိတဂၤဒ် ဘၣ်ဆိၣ်ဂ့ၤလီၤနၤ, အဃိသတးဒီး ယကဘၣ်ဆူးဆါအီၤဒ်အံၤ, ယကဆူးဆါအီၤလၢမနုၤ, ယကဆူးဆါအီၤလၢတၢ်သးအံၤဖိတယုၢ်, ယလဲၤလၢဟံၣ်အီၤဘၣ်လၢအအိၣ်တဘျီဒီးသးဝံၣ် ပျဲယၤတၢ်သးအံၤဖိ, အလါ ဘိကဆူးဆါနၤလၢ တၢ်သးအံၤဖိတယုၢ်, နမံၤလၢတၢ်ဆိၣ်ဂ့ၤဖိ, ယကကွဲးတၢ်ဆိၣ်ဂ့ၤဖိ, ဒီးအဝဲ ယဲ ပကဒ်လဲၣ် ပတဲတၢ်လီၤနံၤဖိတစဲး, ယကွဲးဝံၤတဘျီ ယတဲအီၤ, ကဲဘိလံ, နကနၣ်မုာ်ဘၣ်, တၢ်လၢဖိသၣ်န့ၣ်တလီတၢ်နီၤ, ဖိသၣ်န့ၣ်တဲတၢ်တီတီလီၤ. တဘျီဃဲ ဘိ, နတၢ်သးဝံၣ်တခါအီၤ, မ့ၢ်အခီၣ်ထံးအံၤသုခါ, နကနၣ်မုာ်ဘၣ်, သးမုာ်ဘၣ်, အၢၣ်လီၤကျိာ်လီၤယၤစီ, ဘၣ်ဆၣ်လၢခံ အဝဲတဲယၤတၢ်တီတီလီၤ, ဘိယကတဲနၤတီတီ, တၢ်သးအံၤတယုၢ် ယကဲကဲတကဲကဲလီၤ. ခီဖျိန့ၣ် ယကနၣ်လၢမုာ် ကနၣ်လၢတမုာ်အီၤ, တဘျီ တၢ်ဆိၣ်ဂ့ၤဖိ ယကနၣ်စ့ၢ် ယကွဲးန့ၢ်နၤတခါန့ၣ် ဘၣ်ဆၣ်န့ၣ် ယဘါထုကဖၣ် ကစၢ်ယွၤကဆိၣ်ဂ့ၤဖိခွါတဂၤအံၤ, ယနၢ်ဟူလၢလဲၤသးဝံၣ်တၢ်လၢတၢ်အိၣ်ဖှိၣ်သ့ၣ်တဖၣ် ဒိးသူသးအိၣ်ဘၣ်ယၤမုာ်, ဒီးဖဲမုၢ်ကၢၢ်ပဖိပလံၤတဖုလၢသးဝံၣ်စ့ၢ်ကီး ယကွဲးန့ၢ်အီၤ, ဖဲယစံးလီၤတၢ်ဆါဟံၣ်ဝံၤဒီး ယနၢ်ဟူလၢယကဘၣ်ဟ့ၣ်တၢ်ကစီၣ်န့ၣ် ယကွဲးန့ၢ်အဝဲသ့ၣ်, အဃိသတးဒီးတၢ်ကစီၣ်ဝဲသု နၢ်ဟူကိးဂၤဒဲးလီၤ. တနံၤညါအံၤန့ၣ် တၢ်ကစီၣ်လၢယဃုထၢထီၣ်န့ၣ် မ့ၢ်ဒၣ်တၢ်လၢယလဲၤခီဖျိဘၣ်, ဒီးပဝဲတနီၤနီၤစ့ၢ်ကီး ပလဲၤခီဖျိဘၣ်လီၤ. မ့ၢ်ဒၣ်တၢ်ဆိၣ်ဂ့ၤဒီးတၢ်တဆိၣ်ဂ့ၤလီၤ. ဒ်န့ၣ်အသိး တၢ်ဆိၣ်ဂ့ၤဒီးတၢ်ကီတၢ်ခဲ ဒီးအဂၤတမံၤန့ၣ် ယကွၢ်လၢလံာ်စီဆှံအခီပညီပူၤန့ၣ် အဝဲသ့ၣ်ပာ်ဖျါထီၣ်စ့ၢ်ကီးဝဲတၢ်ဆိၣ်ဂ့ၤဒီးတၢ်နးတၢ်ဖှီၣ်. အဃိသတးဒီး ယအဲၣ်ဒိးတဲသုယတၢ်လဲၤခီဖျိတစဲးလီၤ. ကစၢ်ယွၤဘျုးဖှိၣ်အဃိ မ့မ့ၢ်လၢယတီၢ်ယတၢ်အဃိ ယကဘၣ်လဲၤထံဂၤကီၢ်ဂၤန့ၣ် အရည်အချင်းတအိၣ်, နမၤဘၣ် yes လၢ no ခံဖျၢၣ်. ဘၣ်ဆၣ်သနာ်က့ဒီး လၢတၢ်န့ၣ်အပူၤန့ၣ် ပှၤကွဲးယၤလၢသရၣ်ဧၢ ပအဲၣ်ဒိးဆီၣ်ထွဲနၤလၢတၢ်သးခုကစီၣ် အဃိသတး ပကကွဲမုာ်နၤ, ဒီးယတခွါမုၣ်အီၤန့ၣ် ခိးလၢာ်န့ၢ်အသးဒီး ကွဲးယၤလီၤ. ကွဲးယၤတဘျီဒီး တၢ်နတဒီဘူးကဘီယူၤနီတဘျီန့ၣ်, တဘျီဒီး ပလဲၤတဘျီ ယကဘီယူၤန့ၣ် ယထဲယၤတဂၤ, ယပျံၤတၢ်, တဘျီယမၢပှၤဟဲဟ့ၣ်ဂံၢ်ဘါယၤ, အကျါန့ၣ် ပသရၣ်ဒိၣ် Doctor အီနၢညိၣ်, အဝဲကဟဲက့ၤဟ့ၣ်ဂံၢ်ဘါနၤန့ၣ် အဝဲဟဲဟ့ၣ်နၤလၢ message တခါ, သရၣ်နံ ယဲဘၣ် ယမ့ၢ်သံဘၣ် ယအဲၣ်ဒိးသံလၢကဘီယူၤလီၤတဲာ် ဘၣ်ပၢ်ကစၢ်, အိၣ်ဒံးသကိးတဂၤဒံး တဲဒၣ် သရၣ်ဧၢ အဝဲတမ့ၢ်နယီၢ်ဟီၣ်ခိၣ် နယီၢ်ထးပျါ ဘၣ်ပၢ်ကစၢ်, အဃိသတးပာ်သူၣ်ပာ်သး ဒီးယတဲလၢသရၣ်ဒိၣ် Doctor အီနၢ ယတဲ ဘၣ်မနုၤအဃိ နအဲၣ်ဒိးသံလၢကဘီယူၤလဲၣ်. ဖဲန့ၣ်အစိၤန့ၣ်ကဲ ပမ့ၢ်သံန့ၣ် အကလီၢ် 70, အန့ၣ်လၢပဖိပမါလၢအိၣ်တ့ၢ်ဒီးကအီၣ်အဂီၢ်, ဝံၤဒီး တခါန့ၣ် ယဲဒၣ်န့ၣ် ယဖိယမါတလိၣ်, ကဲ သးကပာ်တ့ၢ်လၢတၢ်သးခုကစီၣ်သးကဟ့ၣ်ဘၣ် ဖဲန့ၣ်အစိၤအကလီၢ် 70 န့ၣ် လၢ 2010 ဘျဲၣ်န့ၣ် အိၣ် ကန့ၢ်အါအံၤလီၤမး. ယကဘၣ်ဟ့ၣ်တၢ်မၤဘူၣ်တခါဒ်ယအီၣ်တကးဧၢ, အဃိသတးဘါထုကဖၣ်ညါလၢ ယကလဲၤတၢ်တဘီ, ဒီးပှၤခဲလၢာ်ဖုၣ်န့ၣ် ယလဲၤလီၤ. တၢ်လၢပကလဲၤထံဂၤကီၢ်ဂၤန့ၣ် ပှၤသ့ၣ်ညါတဘီဂီၢ်နၤ, အိၣ်ထဲပှၤအဆွေမျိုးတဘီဒီး ယအီကံဖိပာ်တစဲးလီၤ. ယတခွါမုၣ်အဃဲဒၣ် ဟဲစိာ်ဒၣ်အီကံကိၣ်တခူဖိတထဲ တုၤဝဲနကါတလၢာ်လီၤ. ဒီးယစူၢ်က့ၤနာ်က့ၤအီၤဒီးယလဲၤစိာ်ဒၣ် အီကံဖိခံဘ့ၣ်, ထဲကူဖိခံဘ့ၣ်ဒီး ဘါမုၢ်ဖိတဘ့ၣ်, ဘါမုၢ်ထီကီၢ်တဘ့ၣ်. ယလဲၤတဘီဒီးလၢယလဲၤက့ၤန့ၣ် ပာ်ခံဖျၢၣ် သၢဖျၢၣ်, ပှၤဆှၢလီၤလက်ဖက်သုပ်, ပှၤဆှၢလီၤသဒီၣ်ဃ့, ပှၤဆှၢလီၤညၣ်ဃ့, ပှၤဆှၢလီၤမနုၤမတၤ တဘီဒီးလၢ ပတံၤသကိးတနီၤနီၤ ဆှၢလီၤန့ၢ်အဒီပုၢ်ဒီဝဲၢ်ပလၢ ပသံးဖဲအလါ ပှၤကညီလဲၤကပြုၢ်ကပြီၤန့ၣ်, တဘီဒီးယတွးယကလဲၤလီၤ. တဘျီညါအံၤန့ၣ် ကစၢ်ယွၤဧၢ, တၢ်သးခုကစီၣ်အဃိသတး ယလဲၤကပာ်လီၤ. မ့မ့ၢ်ယယံာ်ဆံလဲၤတပာ်အီၤ. တဘီဒီးယဟးလီၤလီၤ. ကစၢ်အဘျုးဖှိၣ်လဲၤ transit တသီတသီ လဲၤတုၤလၢ airport လၢ ပှၤခဲအိၣ်ယၤလီၤန့ၣ် တၢ်န့ၣ်န့ၣ် ယဘၣ်လဲၤဃုာ်လၢ ကျိကွဲ ဒူလံလံဘဲၣ်တၢ်အံၤန့ၣ်, တဘီဒီးပှၤပာ်ကဲ နတၢ်မၤအါလီၤတခါ တမ့ၢ်ထဲတၢ်သးခုကစီၣ်လၢ နကဘၣ်ကွၢ်ထွဲဖိလံၤသ့ၣ်တဖၣ်ဒ်အမ့ၢ် အီ team pastor, တဘီ ဟဲယၤဖိလံၤသ့ၣ်လံ ဟဲ လဲၤတုၤတဘီဒီး ပှၤသးစၢ်ဝဲဟဲအါကံ ပှၤတွံၢ်လီၤ အစိၣ်ကၠီၤလၢတဂၤဂၤ တဂၤဂၤ တဂၤဂၤ, ယမတၤမးထဲတွံၢ်ယၤ, ယအိၣ်ဒီးယ luggage ခံဖျၢၣ် ဒီးအဆံးတဖျၢၣ် ခဲလၢာ်ခဲဆ့သၢဖျၢၣ်န့ၣ်, ယလဲၤဆူန့ၣ်လၢ လဲၤဆူလၢ တဘီဒီး တုၤလၢကါပူၤမး လၢကျိကွဲ ဖိမုၣ်ကျါန့ၣ် အိၣ်တ့ၢ်လၢပ daddy တဂၤ, အိၣ်လၢ daddy အိၣ်တ့ၢ်လၢ airport လဲၤ ပှၤဟဲက့ၤကိးယၤ, တဘီဒီး တၢ်န့ၣ် ပှၤထီၣ်အံၤန့ၣ် ယဟဲက့ၤကၤရၤကၤရၤလၢယတၢ်သၢဖျၢၣ်န့ၣ်ဒီး ယလဲၤ ဒီးယစဉ်းစားအီၤ တဂၤမး, ယသ့ၣ်ညါအီၤန့ၣ်န့ၣ် သရၣ်သမါမ့ၢ်ဟဲဒီးပှၤကစၢၢ်အီၤဒီး အခဲအစိၣ်ကၠီၤအမဲာ်သးအိၣ်န့ၣ် သရၣ်သမါဟါမၢ်, တဘီဒီး ယလဲၤတုၤဒီးယတခွါမုၣ်အီၤ စၢၢ်ယၤတဘီခဲ, တခွါဘ့ၣ်ဧၢ, ယအဲၣ်ဒိးတဲပျးနၤ, တဘၣ်သးဟးဂီၤတဂ့ၤ. ဝံၤဒီးအဝဲ ယတတဲနၤလၢၤ, ယတဲအီၤ ဟဲမၤယၤတ့ၢ်လံၤလံၤတ့ၢ်လံၤလံၤဒ်န့ၣ် တဲယၤဟီ, တၢ်မနုၤ, ဒီးလၢခံယသူကွၢ်သူကွၢ်တဲယၤ, ပှၤသးစၢ်ဝဲတဲဒ်အံၤ, တုၤမ့ၢ်ကွဲဒီးကွဲန့ၢ်အစိၣ်ကၠီၤဖိ အါအါဖိ, ဒိၣ်တၢ်ဖိဂ့ၤဂ့ၤဖိ သးဝံၣ်တၢ်အကလုာ်ဖိမုာ်မုာ်, သုအိၣ်သုဟဲကွဲတၢ်လ့ၤခိၣ်ဒီးပသးသူအီၤမနုၤလဲၣ်. တဘီဃီ ယဒုးထီၣ်လီၤ ယကွၢ်ဖဲပှၤရှဲ ယဒုးထီၣ်လီၤဖဲ ယတခွါမုၣ်အဟံၣ်အကပၤန့ၣ် တုၤအီၤတုၤလၢနငါယၤအံၤ ဘၣ်ဆၣ်နယၤဒုးအီၤဝဲတၢ်လ့ၤခိၣ်, တဘီယဘါထုကဖၣ်ယမဲာ်ထံမဲာ်နိယၤ, ကစၢ်ယွၤဧၢ, တၢ်လီၢ်ဝဲဘၣ် မ့ၢ်သ့ဘၣ် တၢ်မိၣ်စံးတၢ်တဘျီဃီ, ယကဟးဒၣ်အပှဲၤလါန့ၣ်န့ၣ် ယကစိာ်ဟးမ့ၢ်သံလၢကျဲဒီးသံ, တၢ်တမိၣ်သးနီတစဲးလၢၤ, ကစၢ်ယွၤ ဖဲန့ၣ်န့ၣ် ယဘါထုကဖၣ်လၢမဲာ်ထံမဲာ်နိ ကစၢ်ယွၤဧၢ, ပှၤကညီစံးလီၤသး, ပှၤကွဲးတၢ်သးဝံၣ်စဲးနီၤ ပှၤဒ့တၢ်, လၢညါခါယထံၣ်လီၤ ခွ့ၣ်ဒံး တကိၢ်ဒီးသးဝံၣ်, တဘီဒီး ကျိာ်ကွဲးဟ့ၣ်လၢအကဲတမံၤဝဲဒံး, သုတဘၣ်လၢၤ သုတသ့လၢၤတၢ်လီၢ်ဝဲ, ပှၤသုသ့မနုၤလဲၣ်, တၢ်လ့ၤခိၣ်, တစဲးကဲ ယခိၣ်ဝဲလံ, ယသ့ၣ်နီၣ်လၢဒဝဲၢ်တၢ်လီၢ်တတီၤလၢပှၤကိးလၢတၢ်လ့ၤခိၣ်သဝီ, တဘီဒီး ယဘါထုကဖၣ်ဝံၤဒီးကစၢ်ယွၤတဲဧါ, တၢ်လ့ၤခိၣ်ဝဲန့ၣ် မ့ၢ်ပာ်ဃုာ်လၢကစၢ်ယွၤအဘျုးအဖှိၣ်န့ၣ် ကကဲထီၣ်သးလၢတၢ်ဆိၣ်ဂ့ၤလီၤ. ဖဲမုၢ်ကၢၢ်ဒုး ဟးဂီၤအံၤ, တဘျီဒီး ပလဲၤ မုၢ်နံၤဘူၣ်သီ မုၢ် 10 နံၤ မုၢ် 3 နံၤ မုၢ် 4 နံၤ မုၢ် 5 နံၤ တုၤလၢမုၢ်နံၤဖိအံၤန့ၣ်န့ၣ် ပှၤ concert တၢ် ယဲယတၢ်မၤအံၤန့ၣ် မုၢ်နံၤဒိၣ်ယကဘၣ်ဟ့ၣ်တၢ်ကစီၣ်, မုၢ်နံၤဖိတဘျီဒီး ယဖိရဲကဲ Daddy, နဲနကွဲးန့ၢ်ပှၤတၢ်သးဝံၣ် နဲပှၤကွဲးတၢ်သးဝံၣ်တဂၤအဃိသတးဒီး တီၢ်လီၤနတၢ်သးဝံၣ် တီၢ်လီၤန တၢ်လၢ်ဖိလၢညါ, မၤမၤမၤ, တၢ်လ့ခိၣ်န့ၣ်ကွၢ်လၢတၢ်လ့ခိၣ်လီၤ. ပခီၣ်တန့ၢ်ဝဲနၤ, ပဒဲဒံးဒၣ်, ပှဲၤန့ၢ်ပှၤတၢ်သးဝံၣ်မံၤဟူသၣ်ဖျါတဲညါန့ၣ်, ဒီး ယလဲၤလီၤ, ယလဲၤလီၤဝဲဒီးယဒ့လီၤတၢ်သးဝံၣ်ဖိ, အဆိကတၢၢ်ယကဆၢဂ့ၤဆၢဝါသု, မတၤမးတဒဲဆူ မ်ယွၤအမဲာ်ကလဲၤတၢ်ဒီးသုတဘီဃီ, အူဝါ, တဒ်သိးပထံပကီၢ် ပှၤလၢမ့ၢ်ကဲတၢ်တဘီဒီး, ပှၤကညီယီကိၢ်လၢ်ကိးအိၣ်ယွၤကိးမနုၤလဲၣ်, အူဝါ, တဘီဃီဒီးဒီဝီၤ, မ့ၢ်တလိၣ်ယသးဝံၣ်လၢသးဝံၣ်, ကဲ, သုဆိကမိၣ်သးတၢ်လ့ခိၣ်, ဒီးအဝဲတဲ, အဝဲဒဲဒံးကွဲးလၢ်, အပၢ်ကွဲးလၢ်, မ့ၢ်, ကဲယကသးဝံၣ်န့ၢ်သုတၢ်သးဝံၣ်လၢခံတခါန့ၣ်, ပှၤသးစၢ်ဝဲ လၢယပာ်တၢ်အဲၣ်တီအခါန့ၣ်, ယတၢ်အဲၣ်တီပာ်တ့ၢ်ယၤတဘီ ယသးဘၣ်ဒိတဘီဒီး, ယကွဲးဃာ်တၢ်သးဝံၣ်တုၤ သ့အဲၣ်ဒိးကနၣ်, တဘီဒီး, ယစးလီၤ ယမ့ၢ်ပှၤလၢဖှီၣ်အဃိနပာ်တ့ၢ်ယၤ, အအိၣ်ကိးတကလုာ်ဒုး, ကိးတကလုာ်ဝူဝါဝူဝါအိၣ်, တဘီဃီ, ဖီကွီၤတၢ်ကဆိးတံၢ်န့ၣ်မဲာ်, ဖီကွီၤတံၢ်လၢခိၣ်ဒိသးဂၤအံၤ, ဘၣ်ဆၣ်တၢ်လ့ခိၣ်ဒုးတဘၢ, တဘီဒီးပှၤ အိၣ်ယၤဒ်န့ၣ် ပဃဲလၢအဖုၣ်န့ၣ်, မုၢ်နံၤပူၤလီၤတသီန့ၣ် မၤနၤ camp လၢန့ၣ် youth camp လၢန့ၣ်လၢန့ၣ်, ပှၤကွဲးတအိၣ်မုာ်ဘၣ်လၢၤ တၢ်လ့ခိၣ်န့ၣ်, အိၣ်လၢ camp န့ၣ် ဟဲတဘီဒီး, ဟဲပိာ်ယဆံးလၢကါပူၤ, ပဲတံၢ်ဂၤကါတဂၤဒီး, ထုးလီၤကထါတဘီ သးထုးလီၤညါတၢ်သးဝံၣ်ဖိ ယကထုးလီၤနၤယဲၢ်မံးနံးလီၤ ကစၢ်ယွၤဟ့ၣ်ယၤတၢ်လၢ်ဝဲ, ဒီးယတဲတၢ်ဂ့ၢ်မနုၤန့ၣ်, အိ ယတၢ်အဲၣ်တီန့ၣ်မး အိၣ်လၢကီၢ်ဂၤတဘ့ၣ်, လီအီၣ်ယၤ, ယဲစးယအိၣ်ဖဲအဃိန့ၣ် မ့ၢ်လၢအလီအီၣ်ယၤအဃိ ယလီအီၤ, နကကွဲးဒ်လဲၣ်, ဒီးယကွဲးန့ၣ်, လီဝံလီသၢ, နၤဒီးယၤန့ၣ်ဒ်သိးသိး, လီဝံလီသၢ, နၤဒီးယၤန့ၣ်ဒ်သိးသိး, တဘီဃီဒီး, မ့ၢ်န့ၣ်, ဒီလၣ်တပီၢ် ယတတဲလၢ 50 ဖိတပီၢ်ဖိ 50 ဖိတပီၢ်ဖိ, ဟဲစ့ၢ်တဘီဒီး, ပဒီပုၢ်ဝဲၢ် ပဝဲၢ်သရၣ်အီၤဒူတဲဒၣ်, ပတၢ်ဟဲတဘျီညါအံၤဒီး, ပှၤလၢဘၣ်ဆိၣ်ဂ့ၤကတၢၢ်န့ၣ်အိၣ်ဒၣ်, သုပၢ်ဒဲဒံး နံၤမူလီၤ. အဝဲန့ၣ်န့ၣ်, တၢ်လဲၤခီဖျိ, အဃိသတးဒီး, ပအိၣ်မူလၢဟီၣ်ခိၣ်ချၢန့ၣ် ပဘၣ်ကွၢ်ဆၢၣ်မဲာ်တၢ်အိၣ်ခံမံၤ, တၢ်ဆိၣ်ဂ့ၤ, ဒီးတၢ်ဆိၣ်ဂ့ၤတဘၣ်ပှၤ တဘျီဘျီန့ၣ် တၢ်ဆိၣ်ဂ့ၤလၢတခီန့ၣ် မၤသးဒ်သိးပဂီၢ်န့ၣ် တၢ်ဆိၣ်အၢ, တနီၤနီၤစ့ၢ်ကီး တၢ်ဆိၣ်ဂ့ၤဒီးတၢ်ကီတၢ်ခဲအိၣ်စ့ၢ်ကီး, အဝဲန့ၣ် ပဒိလီၤဒ်သိး ပလဲၤခီဖျိလၢမုၢ်တနံၤအတီၢ်ပူၤ, မုၢ်တနၤအတီၢ်ပူၤန့ၣ်, ကစၢ်ယွၤမၤန့ၢ်ပှၤဒၣ်သနာ်တခါလၢ မုၢ်ထူၣ်အဘ့ၣ်န့ၣ်, မုၢ်တဆ့ၣ်လိာ်ဟဲက့ၤလီၤ, မုၢ်ဃ့ၢ်လီၤဃ့ၢ်လီၤဃ့ၢ်လီၤဒီး ဟါလီၤဟါလီၤဒီး ဆူဖးဖီမုၢ်, ဒ်န့ၣ်အသိးဖးဖီမုၢ်အဘ့ၣ်အီၤလဲၣ်, မုၢ်တထံၣ်လၢၤအီၤ, ကဟဲက့ၤကပီၤထီၣ်ကပီၤထီၣ်လီၤ. ဖဲန့ၣ်တၢ်လၢအနုာ်လီၤလၢယခိၣ်နူာ်ပူၤန့ၣ် ပဘၣ်ဆိၣ်ဂ့ၤလၢမနုၤအဃိလဲၣ်. ဒီးပတဘၣ်ဆိၣ်ဂ့ၤစ့ၢ်ကီးလၢမနုၤအဃိလဲၣ်, ပဘၣ်ကတဲာ်ကတီၤပသးန့ၣ်လီၤ. ဒီးတဘျီဘျီန့ၣ် ယဘၣ်ဆိၣ်ဂ့ၤလီၤ, ပသးခုတဘီ ပစံးလီၤသးလဲၤသ့လဲၤမၤတၢ်ကံကဲလီၤ. ဘၣ်ဆၣ်သနာ်က့ဒီး တၢ်ဆိကမိၣ်ဟဲထီၣ်လၢယပူၤတခါန့ၣ်, တၢ်ဆိၣ်ဂ့ၤဝဲဟဲလၢကစၢ်ယွၤကစီဒီဧါ. မ့ၢ်ဟဲလၢကစၢ်ယွၤဒ်ကကျၢၤလီၤ. တဘျီလၢမၤဆိၣ်ဂ့ၤလီၤ ဘၣ်ဆၣ်တဟဲလၢကစၢ်ယွၤ, မုၣ်ကီၤလံၢ်စ့ၢ်ဆိၣ်ဂ့ၤတၢ်သ့, အဝဲအိၣ်လၢကစၢ်ယွၤအဖီလာ်အီၤတထံး အတၢ်စိတၢ်ကမီၤန့ၣ် စဲးကၠးဝီလး မူဒီပျီဝဲန့ၣ် နၢၤဂၤဝဲ, အဝဲစ့ၢ်ကီးဆိၣ်ဂ့ၤတၢ်သ့, အဃိသတး ယပာ်သူၣ်ပာ်သးစ့ၢ်ကီးလၢတၢ်ဂ့ၢ်ဝဲန့ၣ်လီၤ. ပမ့ၢ်ဖးလၢလံာ်စီဆှံပူၤ ပထံၣ်ဘၣ်လီၤ, ယတတဲအါလၢၤဘၣ်. တၢ်ဆိၣ်ဂ့ၤခဲလၢာ်အိၣ်လၢလံာ်မိၤၡ့ပူၤန့ၣ်, ဒ်န့ၣ်အသိးတၢ်ဆိၣ်အၢသ့ၣ်တဖၣ် ပမ့ၢ်ဒိကနၣ်ကစၢ်ယွၤအကလုၢ်ကထါန့ၣ်, နကဘၣ်ဆိၣ်ဂ့ၤလၢခိ နကဘၣ်ဆိၣ်ဂ့ၤလၢဝ့ၢ်, တဘျီဃီ အါမးလီၤ. ဒ်န့ၣ်အသိး နမ့ၢ်တဒိကနၣ်ဒ်တၢ်ဆိၣ်အၢတဖၣ်တူၢ်ရဲၣ်လီၤအသးန့ၣ် တစှၤဘၣ်. အဃိသတးတနံၤညါအံၤန့ၣ် ယဃုထၢထီၣ်တၢ်ကစီၣ်တမံၤ ဒီးယသ့ၣ်နီၣ်ထီၣ်သရၣ်ဖးဒိၣ်တဂၤတဲဝဲဒၣ်, တဘၣ်လူၤပိာ်တၢ်ဆိၣ်ဂ့ၤအခံတဂ့ၤ. ပှၤတနီၤနီၤ တၢ်လၢန့ၣ် စါယီၤဃီ အဝဲတၢ်ဆိၣ်ဂ့ၤန့ၣ် လူၤဝဲလီၤ. သရၣ်ဖးဒိၣ်တဂၤတဲဒၣ်, တဘၣ်လူၤဃ့ၢ်လူၤပိာ်တၢ်ဆိၣ်ဂ့ၤတဂ့ၤ. ဃ့ၢ်လူၤပိာ်ကစၢ်ယွၤအခံတက့ၢ်ဒီးတၢ်ဆိၣ်ဂ့ၤ automatic န့ၣ် ကဃ့ၢ်လူၤပိာ်နခံလီၤ. ပှၤကိးဂၤအဲၣ်ဒိးတၢ်ဆိၣ်ဂ့ၤလၢလိၣ်ဘၣ်ဝဲ, ဒီးတၢ်ဆိၣ်ဂ့ၤအိၣ်လၢကစၢ်ယွၤအအိၣ် တဃုဝဲဘၣ်, တဃ့ယွၤဘၣ်, တဒိတကျိာ်ဘၣ်. တၢ်ဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သးလီၤ. ပဝဲတနီၤနီၤစ့ၢ်ကီး တၢ်ဆိၣ်ဂ့ၤဃုထံၣ်ဘၣ်. ပကသ့ၣ်နီၣ်ထီၣ် ဖိၣ်ဃဲအဒီပုၢ်ဝဲၢ်ဖိခံဂၤ တၢ်စံးဝဲဒၣ် တခါန့ၣ် ပှၤသးပှၢ်လၢပျၢၤအတၢ်တဲဝဲန့ၣ် မ့ၢ်ဒၣ်တၢ်အဒိလၢပဆိကမိၣ်လီၤ. ဖိၣ်ဃဲအဒီပုၢ်ဝဲၢ်ဖိခံဂၤန့ၣ် မုၢ်ဃါဖိထံၣ်လီၤအိၣ်ဖှီၣ်ယာ်လီၤ. တဘျီဒီး ကဟ့ၣ်လီၤအီၤထူဘိၣ်စ့ဘိၣ်လီၤ. အီၤတ့ၢ်လူၤဟးကွၢ်ဃုတၢ်လၢတၢ်ဖီလာ်, မုၢ်ဃါဖိတီၢ်လီၤညီလၢ သ့ၣ်ဆံဝၣ်ဆံလိၤ တမီၣ်လီၤကွၢ်, ဒီးမုၢ်ဃါဖိကွၢ်, ပှၤဒီးကွၢ်ထဲတၢ်ဖီလာ်လီၤ. ဒီးမုၢ်ဃါဖိပာ်လီၤထူဘိၣ်စ့ဘိၣ်လၢတၢ်ဖီလာ်, အဝဲသ့ၣ်လူၤကွၢ်ဝဲလၢတၢ်ဖီခိၣ်အီၤ, ဆိဒီး လွဲလီၤသးလၢတၢ်ဆိၣ်ဂ့ၤလီၤ. တနံၤညါအံၤ ခွါမုၣ်တဂၤ ယကတိၤတၢ်လၢအီၤဒီး ယတဲအီၤ ပကလဲၤဘါသကိးယွၤ, ယဲန့ၣ်မ့တမ့ၢ်လၢတၢ်ဖံးတၢ်မၤအအိၣ်အဃိသတးဒီး ယပျဲလီၤယဖိလံၤသ့ၣ်တဖၣ် ဟဲမၤလၤကပီၤကစၢ် ယဟံၣ်ဖိဃီဖိသ့ၣ်တဖၣ် ဟဲမၤလၤကပီၤဘၣ်ကစၢ်ယွၤ, ဒီးယအိၣ်လၢဟံၣ် ယဘါယွၤလၢ Zoom ပူၤန့ၣ် ယထံၣ်ပှၤမၤတၢ်တဂၤတဂၤ ဒိးန့ၢ်ဘၣ်ကစၢ်ယွၤတၢ်ကစီၣ်သူၣ်တၢ်သးတၢ်အီၣ်တဂၤတမံၤ မ့ၢ်တနံၤညါအံၤန့ၣ် ယတဲ ယကဘၣ်ဟ့ၣ်တၢ်ကစီၣ်အဃိသတးဝဲ ယအဲၣ်ဒိးလၢ နမၤန့ၢ်ဘၣ်ကစၢ်ယွၤအကလုၢ်ကထါတမံၤမံၤ တဲဒၣ် ယကဘၣ်စံၣ်လီၤလီၤ ပှၤကဟဲအိၣ်ယၤ, ဒီးယဟ့ၣ်ဂံၢ်ဘါအီၤ, ကစၢ်ယွၤတၢ်ဆိၣ်ဂ့ၤခိးနၤဖဲတၢ်ဘါယွၤကၠိပူၤ, နစံးလၢ တၢ်လီၢ်ဖးအံၤန့ၣ် တၢ်ဆိၣ်ဂ့ၤတခိးနၤဘၣ်. ပဆဲးဆိဃာ်လၢကစၢ်ယွၤလၢတၢ်လီၢ်ဝဲအံၤလီၤ. အဃိသတးဒီးပှၤတနီၤနီၤ တၢ်ဆိၣ်ဂ့ၤလူၤဃုထံၣ်အီၤကစီၣ်နာ်က့ဒီး အဝဲသ့ၣ်တအိၣ်ဖဲ တၢ်လီၢ်လၢကစၢ်ယွၤဆဲးဆိအီၤလီၢ်န့ၣ်ဘၣ်. အဃိသတးတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်ဆိၣ်ဂ့ၤဒီးတၢ်နးတၢ်ဖှီၣ်လီၤ. တၢ်ဆိၣ်ဂ့ၤဒီးတၢ်နးတၢ်ဖှီၣ်လီၤ. ပကလဲၤလၢတၢ်နီၤဖးတၢန့ၣ် ပၢ်ယွၤအတၢ်ဆိၣ်ဂ့ၤလၢအအံးတဃာ် လၢမုၢ်မဆါတနံၤညါအံၤန့ၣ် 2 ၡမူၤအ့လး 6 အဆၢဖိ 11, ဒီးယွၤအတလါအိၣ်ဝဲလၢပှၤကံးတံာ်ဖိစီၤဢိၤဘ့းအ့ဒိၣ်အဟံၣ်ပူၤန့ၣ် 3 လါလီၤ. ဒီးယွၤဆိၣ်ဂ့ၤစီၤဢိၤဘ့းအ့ဒိၣ်ဒီးအပှၤဟံၣ်ဖိခဲလၢာ်လီၤ. ကစၢ်ယွၤအတလါစီဆှံ ဘၣ်တၢ်ဒုးမၤနၢၤအီၤလၢပှၤဖလံးစတံးဖိသ့ၣ်တဖၣ်, ဒီးလၢခံပှၤဖလံးစတံးဖိသ့ၣ်တဖၣ်န့ၣ် လံာ်စီဆှံပာ်ဖျါလၢ ကစၢ်ယွၤတီၢ်အီၤလၢ တၢ်အ့ၣ်ကီၢ်ဆါတၢ် ကစၢ်ယွၤတီၢ် ကစၢ်ယွၤစံၣ်ညီၣ်အဝဲသ့ၣ်. အဃိသတးဒီးလၢခံန့ၣ် တလါစီဆှံဝဲန့ၣ် ဟဲက့ၤတုၤလၢ စီၤအိၤဘ့းအ့ဒိၣ်အဟံၣ်န့ၣ် ပတတဲအါလၢၤဘၣ်, ပသ့ၣ်ညါပှၤကိးဂၤဒဲးလၢ ဘၣ်ဆိၣ်ဂ့ၤလီၤပှၤတဂၤအံၤ. ဖဲအံၤန့ၣ် တၢ်ဂ့ၢ်ဖိတမံၤလၢပကမၤလိန့ၣ် ယွၤအတၢ်စီတၢ်ဆှံ မ့ၢ်တၢ်လၢအဟဲစိာ်န့ၢ်ပှၤတၢ်ဆိၣ်ဂ့ၤလီၤ. ပမ့ၢ်နာ်အီၤ, ပမ့ၢ်စူၢ်အီၤ, ပမ့ၢ်ဒိကနၣ်ပိာ်ကျဲန့ၣ် တၢ်ဆိၣ်ဂ့ၤလၢပဂီၢ်လီၤ. ဒီတဆံညါနီၤ, တမ့ၢ်ထဲတဂၤ, ဒီတဆံညါ တမိသားစုလုံး ဘၣ်ဆၣ်သနာ်က့ ပကွၢ်လၢတကပၤန့ၣ် ပှၤဖလံးစတံးဖိ ဒီတဖုညါန့ၣ် တမ့ၢ်တၢ်ဆိၣ်ဂ့ၤလၢအဂီၢ်, တၢ်ဆိၣ်အၢလၢအဂီၢ်, တၢ်နးတၢ်ဖှီၣ်လၢအဂီၢ်လီၤ. အဂ့ၢ်ဒ်လဲၣ်, တမ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်ယွၤဘၣ်. အဃိသတးဒီး အဝဲမ့ၢ်တၢ်တမံၤလၢ ပကပာ်သူၣ်ပာ်သးတၢ်ဆိၣ်ဂ့ၤလၢအအံးတဃာ်လီၤ. 1 စီၤပၤ အဆၢဒိၣ် 3 အဆၢဖိ 13, ဒီးယဟ့ၣ်လီၤစ့ၢ်ကီးနၤ တၢ်လၢနတဃ့ဘၣ်တၢ်ထူးတၢ်တီၤဒီးတၢ်လၤကပီၤ, တုၤပှၤလၢစီၤပၤတဖၣ်အကျါန့ၣ် တဒ်သိးဒီးနၤနီတဂၤဘၣ် တစိၤဒၣ်နၤလီၤ. တၢ်ဆိၣ်ဂ့ၤလၢကစၢ်ယွၤအခ့အပှၤတဂၤ, စီၤၡလိၤမိၣ်ဘၣ်တၢ်ဆိၣ်ဂ့ၤ, ကစၢ်ယွၤမၢအဃ့တၢ်ခဲလၢာ်ခဲဆ့လီၤ. ပကဃဲၤလၢ ဘၣ်စကား လၢပတၢ်ကတိၤန့ၣ်, တဃ့တၢ်ထူးတၢ်တီၤ, တဃ့တၢ်စိတၢ်ကမီၤ, ကစၢ်ယွၤဧၢ, ယကဘၣ်ပၢပှၤဂီၢ်မုၢ် အါဒ်မ့ၣ်အူဟီၣ်အိၣ်တဝဲဘၣ်. ယမၤတနၢၤ, ယလိၣ်ဘၣ်နတၢ်ကူၣ်ဘၣ်ကူၣ်သ့လီၤ. ကစၢ်ယွၤဧၢ, ဟ့ၣ်ယၤတၢ်ကူၣ်သ့ တၢ်သးဆး တၢ်သးဖး, ကစၢ်ယွၤဟ့ၣ်လီၤတၢ်ဘီန့ၣ် ဟဲပိာ်လီၤအခံလၢ တၢ်ထူးတၢ်တီၤ တၢ်လၤကပီၤ တၢ်စိတၢ်ကမီၤဒီဂီၢ်ညါဖဲန့ၣ်, အဝဲန့ၣ်န့ၣ် တၢ်ဆိၣ်ဂ့ၤလၢအအံၤတဃၣ်န့ၣ် ပဝဲသ့ၣ်တဖၣ် ပမ့ၢ်ဂံၢ်ထီၣ်တဂၤတဂၤန့ၣ် အိၣ်အါမးလီၤ. ပတဂံၢ်လၢၤဘၣ်မး. ပသ့ၣ်ညါလၢပသးနီတဂၤတဂၤန့ၣ် ပစံးဘျုးကစၢ်ယွၤ ပဂံၢ်ထီၣ်. အဃိသတး လံာ်စံးထီၣ်ပတြၢၤတဲဒၣ် နဲၣ်လိယၤဒ်သိး ယကဂံၢ်မုၢ်နံၤတဖၣ် ဒီးန့ၢ်ဘၣ်သးလၢအကူၣ်တၢ်သ့. ပဝဲတဂၤဘၣ်တဂၤန့ၣ် ပဘၣ်ဂံၢ်ထီၣ်ကိးမုၢ်နံၤလီၤ. ယွၤအတၢ်ဆိၣ်ဂ့ၤတဖၣ် ဒ်န့ၣ်အသိး တနံၤဒီးတနံၤန့ၣ် ပအိၣ်ဒီးပတၢ်ဝံတၢ်ယိာ်လီၤ. ဟံၣ်ဖိဃီဖိသ့ၣ်တဖၣ် ယထံၣ်လၢအါတက့ၢ် ပှၤ 10 ဂၤမး 14 ဂၤ ယဲၢ်ဂၤ, ယဲယဟံၣ်ဖိဃီဖိကစၢ်ယွၤအဘျုးဖှိၣ်အဃိန့ၣ် 34 ဆံ, အိၣ်တ့ၢ် 28 ဂၤလီၤ. ဃုာ်ဒီးယဟံၣ်ဖိဃီဖိန့ၣ် ပာ်ဃုာ်လၢယလံၤဖိန့ၣ် 39 ဂၤ တၢ်ဝံတၢ်ယိာ်န့ၣ်တပီၢ်, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ဆိၣ်ဂ့ၤ အတၢ်ဝံတၢ်ယိာ်န့ၢ်ပှၤန့ၣ် အဝဲအံၤန့ၣ် တၢ်ဆိၣ်ဂ့ၤလၢအအံၤတဃၣ်လီၤ. တနံၤဒီးတနံၤ ယွၤဝံစၢၤယိာ်စၢၤပှၤလၢပတၢ်အိၣ်မူပူၤ, မၤလၢပှဲၤပတၢ်လိၣ် အဒိၣ်ကတၢၢ်န့ၣ် တၢ်အုၣ်က့ၤခီၣ်က့ၤလၢတနံၤဂီၢ်တနံၤဂီၢ်, ပှၤတနီၤဆိကမိၣ်သးန့ၣ် တၢ်အုၣ်က့ၤခီၣ်က့ၤန့ၣ်အိၣ်လၢ ခဲကိာ်တဃၣ်မ့ၢ်လီၤ. တၢ်အုၣ်က့ၤခီၣ်က့ၤလၢ သူၣ်လၢသးလီၤထူလီၤယိာ်ဖဲန့ၣ် တစိၤသးလီၤ. ဘၣ်ဆၣ်သနာ်က့ဒီး တနံၤဒီးတနံၤပတၢ်အိၣ်မူပတၢ်လဲၤ တနံၤ ဖဲယနီၢ်ကးကဲဒံးခါန့ၣ် ယနီၢ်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 တဘျီဒီး ယမံဘၣ်ယၤတမံဖိတဘျီဒီး ယကါန့ၣ်ဃ့ၢ်လီၤ ကံလိာ်အီၤ 100 115 န့ၣ် ဖျိးဆူကျဲန့ၣ် အဘ့လီၤတဲာ်တဘ့ၣ်လံ. လၢဝဲယဖုးဒီးမ့ၢ်ယမၤမနုၤယဃဲတဘၣ် နီၢ်တခီန့ၣ် ယယီၢ် brake ကစီဒီ, ဒီးယဝံၢ်ယံာ်ကစီဒီ, အဘ့အီၤလီၤတဲာ်တခီ, အိ ကစၢ်ယွၤဧၢ, ယအိၣ်မူဒ်အခါဒၣ်လဲာ် နဟ့ၣ်ယၤတၢ်အုၣ်က့ၤခီၣ်က့ၤမးလဲၣ်. အဝဲအံၤမ့ၢ် ယွၤအတၢ်ဆိၣ်ဂ့ၤလၢအအံၤတဃၣ် အဃိသတးဒီး အဝဲပဘၣ်ပာ်သူၣ်ပာ်သး ကစၢ်ယွၤဆိၣ်ဂ့ၤပှၤလၢအအံၤတဃၣ် ဒီးခဲကိာ်တဃၣ်န့ၣ်လီၤ. တၢ်ခံမံၤတမံၤ, ယွၤအတၢ်ဆိၣ်ဂ့ၤလၢနီၢ်သးတကပၤ, ကစၢ်ယွၤဆိၣ်ဂ့ၤပှၤလၢနီၢ်သူၣ်နီၢ်သး ကပလံာ်အဒူၣ်ဖိထၢဖိတဒူၣ်, ဒီးသထ့အဒူၣ်ဖိထၢဖိတဒူၣ်, ယပၢ်ဖုသရၣ်ဒိၣ်စီၤမူတဲန့ၢ်ယၤတန့ၢ်န့ၣ်, သထ့တဂၤအထူဘိၣ်စ့ဘိၣ် အတၢ်ထူးတၢ်တီၤလၢအိၣ်အါယံၤ, ပျံၤတၢ်ဘၣ်ယိၣ်တၢ်ဂ့ၤတဘူၣ် သိးမးတဘူၣ် ဟါခီန့ၣ် ကပလံာ်ဝဲ အဒီပုၢ်မုၣ်ဒီပုၢ်ပၢ်တဝီန့ၣ် ပှီၢ်ဘိၣ်န့ၣ် သးဝံၣ်တၢ်နၤဧၢ, အရ့မတ့မတ့ ကလါဘၣ်ပျီမလဲတသ့ၣ်ညါန့ၣ် သးဝံၣ်တၢ်အကံကဲးလီၤ. ဖဲန့ၣ်န့ၣ် သထ့တဂၤမၤကွၢ် လၢဟ့ၣ်အီၤထူဘိၣ်စ့ဘိၣ် ယကလဲၤဆူတၢ်ချၢ, အနာ်ဝဲန့ၣ် ဘိၣ်တသိးလၢၤဘၣ်, အရ့မတ့မတ့တသိးလၢၤဘၣ်. ကပလံာ်ကလါသူတဒူၣ်အံၤန့ၣ် သးအတၢ်ဆိၣ်ဂ့ၤ, တၢ်မနုၤမးတအိၣ်, ဘၣ်ဆၣ်သနာ်က့ဒီး သူၣ်ဖှံသးညီ သူၣ်ခုသးခုကဲဝဲ. အဃိသတးဒီး ဘၣ်တဘျီပလိၣ်ဆဲးတၢ်ဆိၣ်ဂ့ၤထဲနီၢ်ခိလီၤ. နီၢ်သးအီၤန့ၣ်န့ၣ် ပလ့လုၢ်ရှုဃာ်, အနီၢ်ကီၢ်တခီန့ၣ် တၢ်လၢအအိၣ်ကျၢၤ ဒီးအဂၢၢ်အကျၢၤလၢပဂီၢ်န့ၣ် မ့ၢ်ဒၣ်နီၢ်သးအတၢ်ဆိၣ်ဂ့ၤလီၤ. ပဝဲ ကစၢ်ဖိလံၤကိးဂၤဒဲး 2 မိၤၡ့ 23:25 န့ၣ် ပသ့ၣ်ညါကိးဂၤဒဲးလီၤ. မၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. ကစၢ်ယွၤ ကဆိၣ်ဂ့ၤပကိၣ်ပထံ, ကဆိၣ်ဂ့ၤပတၢ်ဖံးတၢ်မၤ, ကဆိၣ်ဂ့ၤက့ၤပတၢ်အီၣ်တၢ်အီ, တၢ်အီၣ်တၢ်အီလၢအခဲအံၤပအီၣ်သ့ၣ်တဖၣ် ယတဲသုတီတီန့ၣ် ယပလၢၢ်ဘၣ်ဒ်အမ့ၢ် ကစၢ်ယွၤအတၢ်ဆိၣ်ဂ့ၤအဃိ ပအီၣ်အီၤဒီးန့ၢ်ဂံၢ်န့ၢ်ဘါလီၤ. အနီၢ်ကီၢ်န့ၣ်အိၣ်ထဲ တၢ်စူၢ်တၢ်ပျၢ်တဖၣ်လီၤ. ဟဲလၢတရူးကီၢ် ဟဲလၢမနုၤကီၢ်န့ၣ် တၢ်ဆူးတၢ်ဆါလၢအါလီၤ. ဆူညါကအါလီၤန့ၣ်အဝဲဒၣ် ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်မၢပကိၣ်ဒီးပထံန့ၣ် ဖိသ့ၣ်လံၤသ့ၣ်ဧၢ, ပျိာ်လဲလီၤက့ၤ တၢ်စူၢ်တၢ်ပျၢ်သ့ၣ်တဖၣ်ဆူ တၢ်ဆိၣ်ဂ့ၤအကိၣ်အထံတက့ၢ်န့ၣ် ပအီၣ် ပဝဲတနီၤပမူတုၤဆၢကတီၢ်ခဲအံၤန့ၣ် ကစၢ်ယွၤဆိၣ်ဂ့ၤက့ၤပကိၣ်ပထံ, ကစၢ်ယွၤဆိၣ်ဂ့ၤက့ၤ ကိၢ်ကကဲထီၣ်ဒ်လဲၣ်. တၢ်ဟဲနုာ်ဖိကဘၣ်အိၣ်, ထံကကဲထီၣ်ဒ်လဲၣ်. မ့ၢ်စၢၤအတၢ်ဆိၣ်ဂ့ၤလၢအအိၣ်, ကစၢ်ယွၤလူၤဆိၣ်ဂ့ၤခဲလၢာ်ခဲဆ့လီၤ. အဒိၣ်ကတၢၢ်န့ၣ် ဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. တၢ်ကီတၢ်ခဲ, တၢ်ဆူးတၢ်ဆါအခဲအံၤန့ၣ် ပဟဲ, ယပလၢၢ်ဘၣ်ဒ်သိးပဝဲတနီၤနီၤဒၣ်လဲာ်န့ၣ်, တမ့ၢ်ထဲပဆါလၢနီၢ်ခိ, ပဆါလၢနီၢ်သးအိၣ်. နီၢ်သးစံးတၢ်န့ၣ် တမ့ၢ်ဒ်သိး chest pain န့ၣ်လီၤ. ယလဲၤတဘျီကဒံၣ်သရၣ်သမါဒီးတူၢ်ကွၢ်, န chest pain အိၣ်ဧါ, ယဘၣ်အိၣ်ပ့ၢ်က့ၤဝဲ ယတဲတအိၣ်, အခဲဝဲ, လၢညါခါအိၣ်ခဲဘျါ, ဝဲယသးကလဲၤထိၣ်ကွၢ်တၢ်န့ၣ်, ယလဲၤပှ့ၤစ့လၢပယီၤမုၣ်အအိၣ်လၢ မနဲၣ်စ့လၢပိာ်မုၣ်ကရၢန့ၣ်, ယထီၣ်လီၤယခီၣ်ဒီး ယခီၣ်တခီချံးလီၤဒီး ယလီၤတဲာ်လၢပယီၤမုၣ်အဘါမူ, ပယီၤမုၣ်တအ့န့ၢ်ယၤမတၤ, တဘျီဒီးခီၣ်ဝဲထီၣ်တပာ်လၢဟဲက့ၤလီၤဃံၤယၤဒီးရှး chest pain တနုာ်လီၤ ဘၣ်ဆၣ်ကွၢ်ယဲၢ်လၢ ECG အံၤန့ၣ် ပြဿနာဖးဒိၣ်အိၣ်လီၤ. ကစၢ်ယွၤပာ်မူဒံးယၤလီၤ. အဝဲမ့ၢ်တၢ်လဲၤခီဖျိတခါ ဒ်န့ၣ်အသိး နီၢ်သးအတၢ်ဆူးတၢ်ဆါ, ယအိၣ်လၢယချၢ, ယအိၣ်လၢယချၢဒီး တၢ်ကစီၣ်ဟဲယၤလံ. အပၢ်ဧၢ, တၢ်ဂ့ၢ်ဝဲပတအဲၣ်ဒိးတဲနၤအီၤ အိၣ်တမုာ်ဘၣ်, ဘၣ်ဆၣ်သနာ်က့တၢ်ဂ့ၢ်တခါအံၤဝဲ ပမၤတဘၣ်လၢၤဘၣ်. တဲယဲစ့ၢ်ကီး ယတဲယမၤတဘၣ်ဧၢ, ပကဘါထုကဖၣ်, နၢ်ဟူ ဖိလံၤဒ့ၣ်သးကၣ်ဆံအါန့ၣ် လဲၤဆူကုၢ်ချၢလံ, ဒီးကဲထီၣ်တၢ်လၢဒ့ၣ်သးအပူၤန့ၣ် ဒီးတၢ်ကီတၢ်ခဲဘၣ်သ့ခီဖျိလၢ ပှၤလၢအသးဟ့တၢ်သးခုကစီၣ်တဂၤ အဖိအလံၤတဂၤ ကဲထီၣ်အသးဒ်န့ၣ် ဘါထုကဖၣ်လီၤ. ယတဲအီၤ ကဲမၤဒ်အံၤလီၤ. တဲပကဆှီန့ၢ်အီၤတစဲး, ယတဲဆှီတသ့ဘၣ်. မ့ၢ်အိၣ်တၢ်န့ၣ် first one န့ၣ် second one န့ၣ် third out လီၤ. မ့ၢ်လီၤကမၣ်န့ၣ် one န့ၣ်တအိၣ်ဘၣ် တဘျီဃီလီၤ. ပဆှီတသ့ဘၣ်. President တၢ်လၢကပိာ်လီၤအခံလၢအိၣ်အါမးအဃိသတးဒီး ပကလဲၤအဒ်န့ၣ်လီၤ. ဒီးအဝဲသ့ၣ်ဆၢတဲာ်က့ၤဝဲန့ၣ် ယကဲကစၢ်ယွၤဧၢ, ယတၢ်ဆူးတၢ်ဆါလၢနီၢ်ခိဟဲယကိညၣ်လီၤတစဲး, နာ်က့ဒီးတၢ်ဆူးတၢ်ဆါလၢသးတကပၤဂီၢ်နးမးလီၤ. ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါ, ယနၢ်ဟူလီၤဘျီကနဲတဘျီဒီး ယ chest pain န့ၣ်နုာ်လီၤအကလုာ်ကလုာ်မံမံ, ဒီးပှၤမၢယမံဆိ အတနၢ်ယမံမံမံန့ၣ် ဖိမုၣ်တဂၤကိးယၤ, ပၢ်ဧၢ ပၢ်ဧၢ မၤစၢၤလီၤ ယတူၢ်တန့ၢ်လၢၤဘၣ်. ပဒ့ၣ်သးကၣ်လီၤ အဝဲဒၣ် အိၣ်လၢဟံၣ်ဖိဃီဖိ, first para လဲၤအိၣ်ဖျဲၣ်, အိၣ်ဖျဲၣ်တန့ၢ် လဲၤအိၣ်ဖျဲၣ် လဲၤအိၣ်ဖျဲၣ်လၢ ယိၤကီၢ်ဆၢန့ၣ် ကလဲၤဆူယိၤကီၢ်လဲၣ်, ခဲပှၤပဲာ်ဂၤလၢမနၤခီစိၤဒီးလဲၤတသ့, ပှၤမၢဟဲက့ၤလီၤဆူလူၢ်ပျဲၢ်မ့တမ့ၢ်ဖး တၢ်ကီတၢ်ခဲဖးဒိၣ်လီၤ. လူၤဆဲးကျိး ဖိလံၤလၢတဆီတဆီတဆီ, ယမံဘၣ်လၢ 3 နၣ်ရံၣ် 4 နၣ်ရံၣ်လံ ကသံၣ်ဖီၣ် ယဘၣ်အိၣ်လၢအဆၢကတီၢ်ဆၢကတီၢ်, ကစၢ်ယွၤဧၢ အိၣ်တ့ၢ်နတၢ်ဂံၢ်တၢ်ဘါလီၤ. တနၤညါဒ်တမံဘၣ်လၢၤဘၣ်. အဃိသတးဒီး တၢ်ဆူးတၢ်ဆါ တအိၣ်ထဲနီၢ်ခိ, တၢ်ဆူးတၢ်ဆါလၢနီၢ်သးသ့ၣ်တဖၣ်န့ၣ် ခီဖျိပမၤကစၢ်ယွၤတၢ်မၤန့ၣ် တၢ်ဆိၣ်ဂ့ၤ တၢ်အိၣ်မူလၢအလၢအပှဲၤလၢကစၢ်ယွၤကဟ့ၣ်လီၤပှၤလီၤ. မၤတၢ်အဆၢဒိၣ် 6 အဆၢဖိ 33 န့ၣ် တၢ်ဆိၣ်ဂ့ၤလၢနီၢ်သူၣ်နီၢ်သးအဂၤတကပၤန့ၣ် God first and other second. အါစုအါဘျီန့ၣ်န့ၣ် other န့ၣ် ပတၢ်အဂုၤအဂၤသ့ၣ်တဖၣ် ပပာ်ဒိၣ်ပာ်ကဲလၢနီၣ်ဂံၢ်တၢ မ့မ့ၢ်ကစၢ်ယွၤန့ၣ် ကစၢ်ယွၤနၢ်ပၢၢ်ဘၣ်, ကစၢ်ယွၤနၢ်ပၢၢ်ယၤကစီဒီအ့စ့လီၤ, အဝဲလၢယၤန့ၣ် close လီၤ. အါစုအါဘျီကဲထီၣ်သးဒ်န့ၣ် ဘၣ်ဆၣ်သနာ်က့ဒီး တၢ်ဆိၣ်ဂ့ၤလၢနီၢ်သးတကပၤန့ၣ် ဃုဆိသးကစၢ်ယွၤအဘီအမုၢ်အတၢ်တီတၢ်လိၤ, တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. တၢ်ဆိၣ်ဂ့ၤအနီၢ်အသံးန့ၣ် မ့ၢ်ဒၣ် တၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်ဃုာ်ဒီးနၤ တအိၣ်ဖဲဟီၣ်ခိၣ်ဘၣ်, ကအိၣ်လၢမူခိၣ်တစိၤသးန့ၣ်လီၤ. အဃိသတးဒီးပစံးသ့လၢတၢ်ဆိၣ်ဂ့ၤအနီၢ်အသံးန့ၣ်မ့ၢ်တၢ်မူအထူလီၤ. နမ့ၢ်အဲၣ်ဒိးယွၤအတၢ်ဆိၣ်ဂ့ၤပာ်ဖှိၣ်အသးလၢနဂီၢ်န့ၣ် ပာ်ဒိၣ်ကစၢ်ယွၤ, ဃုကစၢ်ယွၤ, ဒီးရ့လိာ်ဒီးကစၢ်ယွၤတဘျီဃီတက့ၢ်. ပလဲၤခီဖျိ တၢ်ကီတၢ်ခဲသ့ၣ်တဖၣ် ဘၣ်ဆၣ်သနာ်က့ဒီး သ့ၣ်ညါလၢကစၢ်ယွၤအတၢ်ဆိၣ်ဂ့ၤ အိၣ်ဒီးနၤထီဘိတက့ၢ်. တၢ် သၢမံၤတမံၤဒီးအကတၢၢ်တမံၤန့ၣ်မ့ၢ်တၢ်ဆိၣ်ဂ့ၤ အိၣ်ဟဲဖဲလဲၣ်, ဟဲလၢတၢ်နးတၢ်ဖှီၣ်အပူၤလီၤ. ဘၣ်တဘျီဘျီ ယမၤန့ၢ်တၢ်ဘူၣ်တဘူၣ် လၢသးတကပၤ, ယမၤန့ၢ်တၢ်ဘူၣ်တဘူၣ်, ယသးခုဒီး ဘၣ်ဆၣ်သနာ်က့ဒီး ဟဲထဲတၢ်ကီတၢ်ခဲ, ယပာ်လီၤတၢ်ဘူၣ်ဝဲန့ၣ် ယပဲလဲၤလၢ် ဂံၢ်ဘါတအိၣ်လၢၤ. ဘၣ်ဆၣ်သနာ်က့ဒီး ဖဲယကွၢ်ထံထံလၢခံန့ၣ် လၢ စိတ်ပျက်လက်ပျက် အပူၤန့ၣ် ယကွၢ်က့ၤယတၢ်ဘူၣ်ဝဲန့ၣ်အပူၤန့ၣ် တၢ်ဆိၣ်ဂ့ၤဖိဟဲထီၣ်လီၤတဘူၣ်ဖိလီၤ. အဃိသတးဒီး တၢ်ဆိၣ်ဂ့ၤအိၣ်စ့ၢ်ကီးဖဲတၢ်နးတၢ်ဖှီၣ်အပူၤလီၤ. စီၤယိၤဘးသ့ၣ်ညါယွၤအတၢ်ဆိၣ်ဂ့ၤအိၣ်ဖဲတၢ်နးတၢ်ဖှီၣ်အပူၤ. ကွၢ်ကွၢ်, ပှၤလၢယွၤသိၣ်ဃီၣ်အီၤန့ၣ် ဘၣ်ဆိၣ်ဂ့ၤဝဲလီၤ. မၤသးဒ်န့ၣ်ဒီး တၢ်လ့ တၢ်သ့တၢ်လၢာ်အတၢ်သိၣ်ဃီၣ်န့ၣ် မၤတရီတပါအီၤတဂ့ၤ. ကစၢ်ယွၤသိၣ်ဃီၣ်ပှၤ, ကစၢ်ယွၤဒုးထံၣ်ပှၤဒီးတၢ်နးတၢ်ဖှီၣ် တမ့ၢ်လၢကမၤဟးဂီၤဘၣ်, ကမၤဟးဂီၤပှၤဘၣ်. လၢပတၢ်ကမၣ်အဃိ ကစၢ်ယွၤမ့ၢ်စံၣ်ညီၣ်ပှၤဒၣ်န့ၣ် ဆဲးသဲးသးတစ့ၢ်. လံာ်စီဆှံ 103 အဆံထီၣ်ပတြၢၤ တဲဝဲဒၣ် တသိၣ်ဃီၣ်ပှၤ ဒ်ပတၢ်ကမၣ်အသိးဘၣ်. ဒ်မုၢ်ထီၣ်တခီယံာ်ဝဲဒီးမုၢ်နုာ်တခီအသိးန့ၣ် ဒုးယံာ်ထီၣ်ပတၢ်သရူးကမၣ်ဒီးပှၤလီၤ. ဒ်ပၢ်သးအိၣ်ဖိလံၤအသိးန့ၣ် ယွၤသးအိၣ်ပှၤလၢအပျံၤအီၤလီၤ. အခဲအံၤန့ၣ်န့ၣ် ကစၢ်ယွၤသိၣ်ဃီၣ်ပှၤန့ၣ် ဒ်သိးပကဂ့ၤထီၣ် ပကကပီၤထီၣ်အဂီၢ်န့ၣ်လီၤ. ယိၤဘး 23 အဆၢဖိ 10 တဲဒၣ်, ဘၣ်ဆၣ်ဒီးသ့ၣ်ညါကျဲလၢယပူၤလီၤ. တုၤအမၤကွၢ်ယၤဝံၤဒီး ယကဟဲထီၣ်ဒ်ထူလွဲဧိၤအသိးလီၤ. အဃိသတးဒီး ကစၢ်ယွၤ ဒုးလဲၤခီဖျိဆိပှၤ, ဒ်သိးယတဲသုဖဲမုၢ်ကၢၢ်န့ၣ်, တၢ်ဆိၣ်ဂ့ၤ, ဖဲန့ၣ်အစိၤန့ၣ် သရၣ်လၢလဲၤလၢယၤတဂၤန့ၣ် ဒိးန့ၢ်ဝဲဒၣ် စ့ dollar 10,000, ယဲတမ့ၢ်ယကွၢ်ဘၣ်, မ့ၢ်ယတသူလၢယဂီၢ်န့ၣ်, ယမၤန့ၢ် 3,000 ဘျဲၣ်ညါ, ဟဲက့ၤတဘျီဒီး ဟ့ၣ်ဘၣ်လၢတၢ်သးခုကစီၣ် ယသးခု, ယသးခုလီၤ ယဘှီလီၤဟံၣ်တန့ၢ်နီတဘျီ. ကစၢ်ယွၤဆိၣ်ဂ့ၤ အဆိကတၢၢ်န့ၣ်န့ၣ် ယဘၣ်မဲာ်ဆှး, ယဘၣ်သညဲၣ်, ယဘၣ်ဖှီၣ်, ဘၣ်ဆၣ်သနာ်က့န့ၣ် အဝဲန့ၣ်အပူၤန့ၣ် တၢ်ဆိၣ်ဂ့ၤဟဲဖျါထီၣ်ဒီး အဝဲအံၤန့ၣ် ကစၢ်ယွၤအကျဲန့ၣ် ယသ့ၣ်ညါအါထီၣ်အါထီၣ်လီၤ. ဒ်န့ၣ်အသိး တၢ်သးခုကစီၣ်တခါအိၣ်ဒၣ်ယသးစူၤတခါလီၤ. ယပညတ်အရည်အချင်းတအိၣ်, ယကဖီၣ်တၢ်ဖံးတၢ်မၤဖးဒိၣ်တခါအံၤန့ၣ် တညီ, ယသ့ၣ်ညါကစီဒီး ယမၤတဘူၣ်အီၤ. ဘၣ်ဆၣ်သနာ်က့ဒီး ကစၢ်ယွၤပျဲလီၤတကျၢၤဒုး တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ် လ့အီၤန့ၣ်န့ၣ် နကလဲၤအီၤန့ၣ်န့ၣ် နကမၤတၢ်သးခုကစီၣ် ပှၤမ့ၢ်တထံၣ်ပူၤနီတဘျီန့ၣ် မတၤတယံာ်စၢ်နၤ, စ့တအိၣ်နီတဘ့ၣ်. လၢန့ၣ်တကပၤလၢ ယကွၢ်ထွဲစၢၤန့ၢ်ယပၢ်လၢဖိဒံဖိသၣ်, ပလဲၤတဘျီဒီး အါ ပှၤအမိၢ်ပၢ်လၢ အိ သရၣ်တၢ်ဘျုးဒိၣ်မးလီၤ, နီတထံၣ်. ကွၢ်လီၤနၤတဘျီဃဲ နတၢ်ဒိၣ်ဟဲဖဲဒၣ်န့ၣ်န့ၣ် အိၣ်လၢလာ်န့ၣ် အီၣ်တအိၣ်ဟဲဃုအီၣ်ဆၣ်လၢကစၢၢ်ခိၣ်, အလလလ တၢ်မိၢ်ပၢ်တ့ၢ်ဒၣ် ယတအိၣ်ဖဲန့ၣ်အခါ ယဆါအံၤတၢ်မနုၤပတၢ်ဖိဒီး ပှၤဟ့ၣ်ယၤစုဖိ ကအိၣ်သၢကလီၤလွံၢ်ကလီၤ တၢ်မိၢ်ပၢ်တ့ၢ်ဒၣ်ဟဲက့ၤဧါ, တၢ်တမိၣ်မၤကနၣ်ဃုာ်ဒၣ်, အဖိလံၤလၢတၢ်ယတၢ်အံၤ မ့ၢ်က့ၤတုၤတၢ်မိၢ်နီၣ်လီၤအံၤဒၣ်ကီဒဲးလီၤ, ဖဲန့ၣ်အစိၤ အဝဲအံၤ ကစၢ်ယွၤမၤကွၢ်, ကစၢ်ယွၤသိၣ်ဃီၣ် ဒ်သိးပကတောက်ပြောင်လီၤလၢကစၢ်ယွၤအဂီၢ်, အဝဲန့ၣ်န့ၣ်မ့ၢ်တၢ်တမံၤလၢ ယလဲၤခီဖျိဘၣ်ဒီး ပဝဲတနီၤနီၤစ့ၢ်ကီး ပလဲၤခီဖျိဘၣ်လီၤ. စံးထီၣ်ပတြၢၤ 119 အဆၢဖိ 67 န့ၣ် ယတချုးဘၣ်ဒံးတၢ်နးတၢ်ဖှီၣ်ဒီးယဟးဖျိးကျဲလီၤ. မ့မ့ၢ်ခဲကနံၣ်အံၤ ယတိၢ်န့ၢ်ဖံးဃာ်နကလုၢ်ကထါလီၤ. ကစၢ်ယွၤအကလုၢ်ကထါသိၣ်လိပှၤလၢ ပကဘၣ်လဲၤခီဖျိတၢ်သ့ၣ်တဖၣ်အံၤ ဒ်သိးပတၢ်အိၣ်မူန့ၣ် ကစၢ်ယွၤကဒုးထီထီၣ်ပှၤ ကဆိၣ်ဂ့ၤပှၤလီၤ. ကဲ ပှၤကညီ ယွၤဆိၣ်ဂ့ၤအီၤဘၣ်ဆၣ်သးပ့ၤနီၣ်ယွၤ, ဒီးအိၣ်ယံၤဒီးကစၢ်ယွၤ, ဘၣ်ဆၣ်ဖဲထံၣ်တၢ်ကီတၢ်ခဲအီၤန့ၣ်န့ၣ် သ့ၣ်နီၣ်ထီၣ်က့ၤကစၢ်ယွၤကစီဒီး ပသုတမၤသးဒ်န့ၣ်တဂ့ၤ. ခံကရံၣ်သူး အဆၢဒိၣ် 4 အဆၢဖိ 17 န့ၣ် တဲဝဲဒၣ်, အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီၢ် လၢအအိၣ်တစိၢ်ဖိ, တမ့ၢ်လီၤစိၤ တစိၢ်ဖိဝဲ, မၤန့ၢ်ပှၤလၢတၢ်လၤကပီၤအထူအယိာ်လၢအအါန့ၢ်ဒိၣ်ဒိၣ် ကလဲာ်တက့ၢ်လီၤ. တၢ်တစိၢ်ဖိတဘၣ်ကိၢ်တဂ့ၤ. အဝဲန့ၣ်အလီၢ်ခံန့ၣ်သ့ၣ်ညါ, ဒီးယဲအခဲစ့ၢ်ကီး တမ့ၢ်လၢယစီဆှံတီလိၤယလၢယပှဲၤဘၣ်. တၢ်နးတၢ်ဖှီၣ်မ့ၢ်ဘၣ်ယၤတခါခါန့ၣ် ယသးခု, ယကတဲပျးသုအဒိတခါ, လၢညါခါန့ၣ် ပှၤတၢ်ဝ့မ့ၢ်အိၣ်န့ၣ် ယပၢ်တဲပျးယၤ, ဝ့အ area ဝဲန့ၣ် ပှၤကွၢ်လၢအခိၣ်လိၤလိၤန့ၣ် အပူၤလီၢ်လိၤလိၤန့ၣ် ပှၤဆဲးလီၤတကျၢၤဒီး စရ့စူၢ်ကနၣ်တၢ်ဘီဃီဒီး ကီၢ်လီၤ. ဝံၤဒီး လၢအဝ့လိၤလိၤဝဲန့ၣ်န့ၣ် တၢ်အဃိသတးဒီး ထးဖိအိၣ်တယုၢ်ပှၤတဲဒၣ် တၢ်ဘၣ်ပှၤခံပကွၢ်ဃိ, တၢ်ဘၣ်ပခံပစံၣ်ထိ. ပှၤအဝ့ခါန့ၣ် ပှၤဆၢစုဆၢခီၣ်ဝံၤဒီး ဖဲအဝ့အလီၢ်န့ၣ် ပှၤဃိလီၤထး, ထးပျါန့ၣ်, ထးဝဲန့ၣ် ပှၤဃိလီၤဒီး အိၣ်လၢထးအပူၤန့ၣ်, ပှၤဃိဝီၤဝီၤဝီၤယါန့ၣ် ပှၤတဂၤန့ၣ် ပှၤဒ်အ့ၣ်ဂၤအီၤ သ့ၣ်တဒိ တဆံသၢဒီးပှၤပလၢ်ဝဲန့ၣ် ယဲၢ်ကနၣ်ဝဲန့ၣ် စူၢ်ကနၣ်ဝဲန့ၣ်န့ၣ် အဖံမ့ၢ်ဒုး အတဂ့ၤတဘၣ်လၢထွဲလီၤခဲလၢာ်ခဲဆ့လီၤ. ယဲစ့ၢ်ဖဲယဘၣ်ဆူးဘၣ်ဆါဒီး ယခီၣ်တခါအံၤန့ၣ် ယပျံၤတၢ်ကွဲးတၢ်ကါအဃိသတးဒီး ပှၤတီၣ်လီၤထီလာ်လီၤ. ထီလာ်ဝဲန့ၣ် ပှၤစံၣ်လၢဝရၢကသံၣ်ဖီၣ်ဝံၤဒီး ပှၤဘၣ်ၡိလၢဆ့ဘီလဲၣ်လီၤ. ဒီးပှၤဘၣ်ထီၣ်အဖဲအပူၤလိၤလိၤ အခိၣ်ဝီၤရက့ၤအလိၤ ဆါလိၤလိၤန့ၣ် ပှၤမၤကဒဲန့ၣ် တၢ်ဘီဃီဒီးလၢအအိၣ်ဆါလီၤတကျၢၤဒီး ပှၤတနီၤ နမ့ၢ်ကွဲးဒီး တဆါတ့ၢ်, ကွဲးတခါဒီး ယကွဲးဘူးယသး direct သၢဘျီဝံၤန့ၣ် ယတိၢ်န့ၢ်ယသး ယမၤတဘူၣ်လၢၤ. တဘျီဒီး လၢခံန့ၣ် ယဘၣ်လဲၤဃ့ထီၣ်, ကဲဝံသးထီၣ်ညါတဘျီ, တၢ်တခါ တၢ်အဃံအုၣ် အဖံးအုၣ် အညၣ်အုၣ် သုတသ့လၢၤ. တၢ်ဆါဝဲန့ၣ်မ့ၢ်သုခီၣ်ပူၤဧါကဲတဘၣ်. တၢ်လၢတၢ်ဆါန့ၣ် ပှၤမ့ၢ်လဲၤထီၣ်မးဆါလီၤ. အခဲတခါပှၤတထီၣ်ဘၣ်ဒီး နစုအကဒု နစုတခါန့ၣ်မး အသဝံန့ၣ် လဲၤဘၣ်တစဲးဘီလၢ တကိးလီၤသးလီၤ. တၢ်နၢတစဲးဘီတန့ၢ် ဖီၣ်တန့ၢ်ဝဲ ဂဲၤတန့ၢ်ဝဲ ပာ်လီၤခီၣ်တန့ၢ် ဆ့နီၤတန့ၢ် မံနီၤတန့ၢ်အိၣ်. ဘၣ်ဆၣ်သနာ်က့ဒီး ထီလာ်မ့ၢ်လီၤတၢ်ရှဲရှဲဝဲန့ၣ်န့ၣ် ဆံဆဲးဘီဝံၤန့ၣ် တၢ်နလၤအီၤတၢ်တဆါလၢၤ. တၢ်ဆိၣ်ဂ့ၤအိၣ်ဖဲတၢ်နးတၢ်ဖှီၣ်အပူၤလီၤ. တၢ်ရှဲရှဲဝဲန့ၣ်ဝံၤန့ၣ် ကစၢ်ယွၤဘျုးဖှိၣ်ဃိဟဲကွၢ်အိၣ်သၢတီၤအံၤ ဆံးယိၣ်သွံယိၣ်အဃိန့ၣ် တကူၣ်တဲာ်ဘၣ်ဒံးကီးဘၣ်. အဃိသတးဒီးအဝဲမ့ၢ်တၢ် နးတၢ်ဖှီၣ်အပူၤန့ၣ် သးဟးဂီၤတဂ့ၤ. အဂၤတမံၤန့ၣ် ပာ်ဖျါထီၣ်ဝဲဒၣ် ဖဲလီၣ်ဖျါအဆၢဒိၣ် 7 အဆၢဖိ 14, ပှၤသ့ၣ်တဖၣ်လၢအဟဲလၢတၢ်နးတၢ်ဖှီၣ်အကီၢ်ပူၤ, ဒီးယစံးဘၣ်အီၤ ကစၢ်ဧၢ, နသ့ၣ်ညါနဲလီၤ. ဒီးအဝဲဒၣ်စံးဘၣ်ယၤ, ပှၤတဖၣ်အံၤမ့ၢ်ပှၤတဖၣ်လၢအဟဲလၢတၢ်နးတၢ်ဖှီၣ်ဖးဒိၣ်အပူၤ, ဒီးဆှုၣ်အဆ့ဒီးမၤဝါထီၣ်အီၤလၢသိဖိအသွံၣ်လီၤ. လံာ်စီဆှံအံၤန့ၣ်တဲဂၤပှၤ, တုၤပကဲလီၤပှၤစူၢ်က့ၤနာ်က့ၤတၢ်န့ၣ် ပတထံၣ်တထ့ဧိၤ, သရၣ်တနီၤနီၤဟီတရၣ်န့ၣ် ယတူၢ်လိာ်မးအီၤ, ပှၤပာ်အီၤလၢ လဲၤဆူထံဂၤကီၢ်န့ၣ် ပှၤပာ်အီၤလၢ hotel ပှၤပာ်အီၤလၢမနုၤမနုၤ, တဘျီဃဲဒၣ် ယကဟီဒၣ်တၢ်ကဲဒိၣ်ကဲပှၢ်အဂ့ၢ် မ့ၢ်တဲန့ၣ်လံာ်စီဆှံတတီၤလၢတဲဝဲဒၣ် လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံ. သုသးကတဲဒ်လဲၣ်. မ့ၢ်မးအီၤ, ပအီၣ်ဘၣ် ပတသးဝံၣ်လီၤဒိအီၤ. ဘၣ်ဆၣ်သနာ်က့ဒီး ပတသထ့ဧိၤ, ကစၢ်ယွၤလုၢ်အီၣ်ပှၤ တနံၤဂီၢ်တနံၤဂီၢ်လီၤ. ပှၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ် တၢ်မၤသံအီၤ တၢ်ကျီသံ တၢ်ဆဲးသံအီၤ တၢ်ကၠီၣ်အီၤလၢဒဲးအိပူၤ တၢ်ဃိသံအီၤလၢန့ၣ်န့ၣ် ပှၤဝဲဒီးပကဃဲလဲၣ်. ဘၣ်ဆၣ်သနာ်က့ဒီး ကစၢ်ယွၤမၤလၤကပီၤအီၤလၢမူခိၣ်န့ၣ်လီၤ. ဖဲအံၤန့ၣ်န့ၣ် ဖဲမုၢ်က ပဖးထီၣ်လံာ်စီဆှံပူၤဒီး တၢ်ဆိၣ်ဂ့ၤတဖၣ်တၢ်ရဲၣ်လီၤ. လၢ 11, 12 န့ၣ် ပမ့ၢ်ဖး မးသဲ 5 အဆၢဖိ 11, 12 န့ၣ် ပှၤလၢ ဘၣ်တၢ်ကတိၤအၢစံးအၢစံးသီ မၤတရီတပါအီၤ မၤဆူၣ်မၤဆါအီၤသ့ၣ်တဖၣ်န့ၣ် တဘၣ်ကိၢ်ဂ့ၤ သုဘၣ်ဆိၣ်ဂ့ၤ. ဘၣ်မနုၤလဲၣ် ဝံလၢအိၣ်ထီၣ်လၢပျၢၤသ့ၣ်တဖၣ်န့ၣ် ဘၣ်တၢ်မၤအီၤဒ်န့ၣ်လီၤ. ယတဲပျးတၢ်မၢဖိသ့ၣ်တဖၣ် အခဲအံၤန့ၣ်န့ၣ် ပလိၣ်ဘၣ်သးသမူသ့ၣ်တဖၣ် ဟးမူလီၤဂဲၤလီၤ မူလီၤဂဲၤလီၤ မူလီၤဂဲၤလီၤလီၤ. မုၣ်ကီၤလံၢ် တိုက်ဖျက် ပှၤအပူၤန့ၣ် ကစၢ်ယွၤဒုးမူထီၣ်ဂဲၤထီၣ်န့ၢ်ပှၤလီၤ. ဘၣ်ဆၣ်မုၢ်တနံၤန့ၣ် ပဘၣ်အိၣ်ကတဲာ်ကတီၤပသး လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤလၢအမၤသံသုသ့ၣ်တဖၣ်န့ၣ် ဆိကမိၣ်ဝဲလၢအမၤယွၤအတၢ်လီၤ. ပာ်သူၣ်ပာ်သး, မုၢ်တနံၤန့ၣ် တၢ်မူထီၣ်ဂဲၤထီၣ်, တၢ်ကဲထီၣ်လိၣ်ထီၣ်ဝံၤန့ၣ် အခဲအံၤပမ့ၢ်နၢ်ဟူဘၣ်လၢတရူးကီၢ်န့ၣ် အိၣ်ဒီးလၢ Nigeria လၢမနုၤန့ၣ် ပှၤမၤသံပှၤခရံာ်ဖိဒီဒူၣ်လီၤ. ဘၣ်မနုၤလဲၣ်, အဝဲသ့ၣ်မၤသံပှၤခရံာ်ဖိဒ်န့ၣ်အဃိသတး စံးဝဲလၢအမၤကစၢ်ယွၤအတၢ်မၤလီၤ. အဃိသတးဒီး အဝဲမ့ၢ်တၢ်တမံၤလၢ တၢ်ကီတၢ်ခဲအပူၤ ဘၣ်ဆၣ်သနာ်က့ဒီး တၢ်ကီတၢ်ခဲဝဲန့ၣ် ယွၤအတၢ်ဆိၣ်ဂ့ၤ ဟဲအိၣ်ဒီးပှၤလီၤ. တမ့ၢ်ထဲလၢအအံၤတဃၣ်အံၤဘၣ်, လၢခဲကိာ်တဃၣ်စ့ၢ်ကီး တၢ်ဆိၣ်ဂ့ၤဝဲန့ၣ် ကစၢ်ယွၤကတဲာ်ကတီၤဝဲလီၤ. အဃိသတးဒီး လၢပဝဲအံၤန့ၣ်န့ၣ် ပကဘၣ် surrender လၢကစၢ်ယွၤအပူၤ, ဒ်သိးပတူၢ်တၢ်နးတၢ်ဖှီၣ်အံၤကကဲ, ပကဘၣ် surrender လၢကစၢ်ယွၤအပူၤ. စံးထီၣ်ပတြၢၤ 141 အဆၢဖိ 5, ပှၤကွဲးထါတဲဘၣ်ပှၤ, မ်ပှၤအတီန့ၣ်တီၢ်ယၤတက့ၢ်. ကကဲထီၣ်ဝဲလၢတၢ်အဘျုးအဖှိၣ်လီၤ. မ်အသိၣ်ဃီၣ်ယၤတက့ၢ်. ကမ့ၢ်သိလၢယခိၣ်လီၤ. ပကဘၣ် surrender, ကစၢ်ဧၢ, အဝဲတၢ်နးတၢ်ဖှီၣ်, thank you, ဘၣ်တူၢ်လီၤ. ဆၢၣ်စပဲနုာ်လီၤ, thank you. တၢ်ကီတၢ်ခဲ ဘၣ်ဒ်လဲၣ်ဒ်လဲၣ်န့ၣ် thank you လီၤ. ဘၣ်ဆၣ်အဝဲန့ၣ်တကတၢၢ်ဒံးဘၣ်, အလီၢ်ခံန့ၣ် တၢ်ဆိၣ်ဂ့ၤလၢနဂီၢ်အိၣ်ဝဲလီၤ. ပှၤကွဲးထါဆၢဝဲလၢတၢ်နးတၢ်ဖှီၣ်ကဟဲအီၤတဖၣ်န့ၣ် တမ့ၢ်တၢ်လၢအရှုံးလၢအဂီၢ်ဘၣ်. စံးထီၣ်ပတြၢၤ 119:71 တဲဝဲဒၣ်, ယဘၣ်တၢ်နးတၢ်ဖှီၣ်န့ၣ် ဂ့ၤဝဲလၢယဂီၢ်လၢယကမၤလိနတၢ်မၤလိာ်လီၤ. အဃိသတးဒီး ပကလဲၤဆူတၢ်ကတိၤလၢခံကတၢၢ် ဖဲအံၤ ယိၤဘး 23:10 ပာ်ဖျါဝဲဒၣ်, ဘၣ်ဆၣ်ဒီးသ့ၣ်ညါကျဲလၢယပိာ်လီၤ. တုၤအမၤကွၢ်ယၤဝံၤဒီး ယကဟဲထီၣ်ဒ်ထူအလွဲအသိးလီၤ. ဖဲအံၤန့ၣ်န့ၣ် လၢညါခါယထံၣ်ဘူးတၢ်လဲၤထူန့ၣ် တဘီၡီဘၣ်, တဘီၡီဘၣ်. ယလဲၤလၢဖၣ်ပူၣ်အခါန့ၣ် ပှၤဂုၤအီၣ်ထူ လၢမၤလ့လဲၣ်ဒီး မ့ၢ်ထံကျိန့ၣ် ပှၤဂုၤထူနီၤ. တဘီယထူ ယစဲးမုၢ်စါမ့ၢ် ယကလဲၤဃ့နံၣ်တစဲးဖိဧါ. ယလဲၤတဘီယထံၣ်တၢ်ဘၣ်အၢဘၣ်သီ သူကတရံး သူမုၢ်ပလံၤပာ်ပဂီၢ်လၢအိၣ်လၢတခါန့ၣ်, အဝဲသ့ၣ်မ့ၢ်ဝးတၢ်သူသူဝဲန့ၣ်, တနံၤတနံၤန့ၣ် လဲၤလဲၤအီၣ်ဝဲလၢ တခါန့ၣ် ဃုသူၣ်ဃုသး, လဲၤလဲၤအီၣ်ဝဲလၢ ညၣ်အုၣ်တၢ်ဒီဖိမး ကသူဟီၣ်ဘီၣ်ဖိ တၢ်အီၤန့ၣ်ဒ်အံၤ, လဲၤဆါဝဲလၢဒၣ်ဝံၤန့ၣ် လၢဒၣ်အီၤန့ၣ်န့ၣ် ဘၣ်တီၢ်သဘှံးယဲ ဘၣ်ဃးယဲ ဘၣ်အူယဲလၢငရဲမံ, မၤဝံၤတၢ် ဒ်သိးကကဲထီၣ်ပသံးဖိ ကဲထီၣ်ဖဲဝဲန့ၣ် တူၢ်တဘိန့ၣ်ဘၣ်တီၢ်သဘှံးအီၤလီၤ. တၢ်နးတၢ်ဖှီၣ် ဘၣ်ဆၣ်သနာ်က့ဒီး လၢခံန့ၣ် ကဲထီၣ်တၢ်လုၢ်ဒိၣ်ပှ့ၤဒိၣ် အပှ့ၤဖးဒိၣ်ယံလီၤ. အဃိသတးဒီး ကစၢ်ယွၤဒုးဘၣ်ပှၤဝဲန့ၣ် တမ့ၢ်လၢသးဟ့ပှၤ ဒီးအဲၣ်ဒိးစံၣ်ညီၣ်ပှၤအဃိဘၣ်. မ့ၢ်ဒ်သိးပတၢ်အိၣ်မူကဂ့ၤထီၣ်ဝဲ လၢတၢ်ဆါအပူၤဒၣ်လဲာ်န့ၣ် တၢ်ဆိၣ်ဂ့ၤ ကစၢ်ယွၤဒုးလီၣ်ဖျါထီၣ်လီၤ. အဃိသတးဒီး တၢ်ကတိၤဖိပာ်ဖျါဒီး နကဃ့ၢ်ပူၤဖျဲးနသးလၢတၢ်နးတၢ်ဖှီၣ်ဧါ. နထံၣ်လံ တၢ်နးတၢ်ဖှီၣ်ဟဲ, နလဲၤသဂၢၢ်တဘူၣ်, ပြဿနာဖးဒိၣ် နဃ့ၢ်ပူၤကန့ၢ်ကစီဒီဧါ. တၢ်ခံဘီတဘီန့ၣ်, မ့မ့ၢ်နကကွၢ်ဆၢၣ်မဲာ်အီၤ လၢနဂံၢ်နဘါကန့ၢ်ဧါ, တန့ၢ်ဘၣ်. လၢကစၢ်ယွၤအဂံၢ်အဘါန့ၣ် နကွၢ်ဆၢၣ်မဲာ်သ့လီၤ. ကစၢ်ယွၤအဂံၢ်အဘါအိၣ်ဒီးယၤကစီဒီဧါ. တၢ်ဖးကစၢ်ယွၤအကလုၢ်ကထါ, တၢ်ထုကဖၣ်, တၢ်သန့ၤသးလၢကစၢ်ယွၤ အိၣ်ကစီဒီဧါ. မ့ၢ်တၢ်လၢပဘၣ်ဆိကမိၣ်လီၤ. နမ့မ့ၢ်ယွၤအဖိ နဂံၢ်နဘါတစၢ်လီၤဘၣ်. နဂုာ်က့ၤနခံတလိာ်ဘၣ်. နတတ့ၢ်စၢ်လီၤနဂံၢ်ဘါဘၣ်. ပအိၣ်ဒီးတၢ်ကီတၢ်ခဲကိးဂၤဒဲးလီၤ. ဖုသရၣ်ဒိၣ်ဟးဖီဝ့ၢ်အတၢ်ကတိၤလၢပတသးပ့ၤနီၣ် တဲဝဲဒၣ်တနဲနဲ, ထွံၣ်ကီဒုဒဲးန့ၣ် အိၣ်ဒီးအကျံလီၤ. အဃိသတး ပှၤကညီကိးဂၤဒဲးန့ၣ် အိၣ်ဒီးအတၢ်ကီတၢ်ခဲလီၤ. အိၣ်ဒီးအတၢ်နးတၢ်ဖှီၣ်ဒၣ်ဝဲလီၤ. အဃိသတးဒီးတနံၤညါအံၤန့ၣ် ယအဲၣ်ဒိးတဲသု ဖဲမုၢ်က အတၢ်ပိာ်ထွဲတစဲးဖိန့ၣ် မနုၤလဲၣ်န့ၣ်, ယမါန့ၣ် တၢ်ကစီၣ်လၢယကဘၣ်လဲၤထီၣ်လီၤ မၤမံၤဒီး သရၣ်မုၣ်ဒဘိရၣ်ဒီး လဲၤတီၢ်လီၤယၤလံ. ယတအဲၣ်ဒိးလဲၤဘၣ် တၢ်ဂ့ၢ်အီၤဒ်အံၤ, ယစ့တအိၣ်ဘၣ်. ဘၣ်တဘျီဘျီ တၢ်လိၣ်ပထီၣ်ဒီးပဆၢလၢာ်အံၤ လၢတၢ်လီၢ်ခံတအိၣ်ဘၣ်, ပှၤတသ့ၣ်ညါဘၣ်. ပှၤဆိကမိၣ်သး okay လီၤ. ဘၣ်ဆၣ်သနာ်က့ဒီး တယံာ်ဘၣ် ဟဲက့ၤလီၤ. ဖဲန့ၣ်န့ၣ်လၢဟံၣ်ဖိသၣ်သ့ၣ်တဖၣ်ကအီၣ်ကအီဒ်လဲၣ်, တၢ်လိၣ်ဝဲလီၤ. ဖဲန့ၣ်န့ၣ် ယဘါထုကဖၣ်လီၤ. ယဘါထုကဖၣ် တၢ်တမိၣ်လ့ၤသးဧိၤ. ဘၣ်ဆၣ်နာ်ကစၢ်ယွၤ အတၢ်ဆိၣ်ဂ့ၤအိၣ်ဖဲတၢ်နးတၢ်ဖှီၣ်အပူၤန့ၣ် ယကတဲဘၣ်သု, ယလဲၤထီၣ် တၢ်ဆါဟံၣ်တၢ်ဆါဒၢးဖဲမးသဲန့ၣ်, လၢဟံၣ်န့ၣ် ဟဲယဲၢ်ပီၢ်ထီၣ်ညၣ်, ဟဲအဆီညၣ်တမၢဧါ, ဟဲကဒီးအထီၣ်ညၣ်လွံၢ်ပီၢ်ယဲၢ်ပီၢ်ဧါ, ဟဲအညၣ်, ဟဲအထီၣ်ညၣ်သ့ၣ်တဖၣ် ယဲယတုၤမး ယကဲဘီတလီၤသအ့ဒံး, အဝဲန့ၣ် ပှၤတဝီၢ်မ့ၢ်, ယပှၤတဝီၢ်မ့ၢ် ယကမၤဒိအီၤဒ်လဲၣ်. ကစၢ်ယွၤမၤလီၤ တၢ်ဆိၣ်ဂ့ၤအိၣ်ဖဲ တၢ်ကီတၢ်ခဲလီၤ. အဃိသတးဒီး တၢ်လၢခံကတၢၢ်န့ၣ် ပဟဲပဝဲတကတီၢ်နၤညါအံၤ, ပကဘူၣ်ထီၣ်ဘါသကိးသကိးကစၢ်ယွၤလီၤ. ပအိၣ်ဒီးတၢ်ကီတၢ်ခဲကိးဂၤဒဲးလီၤန့ၣ်, ပှၤလၢတဲယတၢ်ကီတၢ်ခဲတအိၣ် ယပြဿနာတအိၣ် ဒိၣ်ဆံး တမ့ၢ်ကိၣ်ပျၢ်လဲၣ်မး, ကိးဂၤဒဲးန့ၣ် အဆံးကတၢၢ်ဝဲန့ၣ်အိၣ်စ့ၢ်ကီးလီၤ. ယၤအဒိၣ်ကတၢၢ်လီၤ, အအါကတၢၢ်လီၤ. ပာ်တ့ၢ်နတၢ်ကီတၢ်ခဲတဖၣ်ဖဲအံၤ, သးခုလၢ တၢ်ကစီၣ်တနံၤအံၤလၢတၢ်ကီတၢ်ခဲအဘူးပူၤန့ၣ် တၢ်ဆိၣ်ဂ့ၤအိၣ်ခီဂာ်နၤ ပာ်တ့ၢ်နတၢ်ကီတၢ်ခဲသ့ၣ်တဖၣ်, နတၢ်နးတၢ်ဖှီၣ်အဘူးသ့ၣ်တဖၣ်, ထုးထီၣ်တၢ်ဆိၣ်ဂ့ၤအဘူးဖဲ ကစၢ်ယွၤကတဲာ်ကတီၤန့ၢ်နၤလၢအအိၣ်ခူသူၣ်ဒီးနၤ, တၢ်ကီတၢ်ခဲတၢ်နးတၢ်ဖှီၣ် ထုးထီၣ်ကွံာ် ခီဖျိလၢတၢ်ထုကဖၣ် တၢ်ရ့ဒီးယွၤ တၢ်ဖးကစၢ်ယွၤအကလုၢ်ကထါ, နကထံၣ်န့ၢ်တၢ်ဆိၣ်ဂ့ၤအဂၢၢ်အကျၢၤလီၤ. အဃိသတးဒီးယအဲၣ်ဒိး လၢခံကတၢၢ်ယအဲၣ်ဒိးဒုးကနၣ်သု ဖိလံၤလူၢ်ပျဲၢ်သ့ၣ်တဖၣ် တၢ်ဆိၣ်ဂ့ၤအိၣ်ဖဲတၢ်နးတၢ်ဖှီၣ်အပူၤလီၤ. ပစံးဘျုးကစၢ်ယွၤလၢဒုးဘၣ်ပှၤတၢ်နးတၢ်ဖှီၣ်လီၤ. ပဖိပလံၤသ့ၣ်တဖၣ် မဟါကလဲၤမၤလၤကပီၤဘၣ်ကစၢ်ယွၤလၢ ဝ့ၢ်တကူၣ်ဘၣ်. ယစးယဘၣ်လဲၤလၢပှၤကျါ ယတၢ်မၤမနုၤမးတအိၣ်စ့ၢ်ကီး ယဖိလံၤတဝီၢ်ပာ်, ဒီးပှၤဃဲၤဖဲ ကျဲကပိာ်ကျဲကပၤန့ၣ် ပှၤထုးပှၤကညီ, ယဘၣ်ခိးကွၢ်ထွဲ ယဟးအီၤတပ့ၤဒိၣ်ဒိၣ်, ကဲဝံသးစူၤအီၣ်လီၤန့ၣ် တၢ်ဒ်န့ၣ်, တၢ်ဆိၣ်ဂ့ၤ အိၣ်ဖဲတၢ်နးတၢ်ဖှီၣ်အပူၤလီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. ဒိးန့ၢ်ဘၣ်တၢ်ဆိၣ်ဂ့ၤအဃိ စံးဘျုးယွၤ, ပဒိးန့ၢ်ဘၣ်တၢ်နးတၢ်ဖှီၣ်အဃိ စံးဘျုးယွၤ, တၢ်ဆိၣ်ဂ့ၤအိၣ်ဝဲဒၣ်ဖဲတၢ်နးတၢ်ဖှီၣ်တၢ်ကီတၢ်ခဲအပူၤ, ဆိကမိၣ်ဂ့ၤထီၣ်က့ၤန့ၢ်ယွၤအဘျုး သ့ၣ်ညါလီၤယွၤအဲၣ်နၤအဃိ အဝဲဆိၣ်ဂ့ၤနၤ, သ့ၣ်ညါလီၤယွၤနာ်န့ၢ်နၤအဃိ ဒုးလဲၤခီဖျိနၤ, ပနၢ်တၢ်ခံးယိာ်တအိၣ်ထီဘိတယံာ်မုၢ်က စံးထီၣ် ယွၤအတၢ်ဆိၣ်ဂ့ၤအသီကဒိးန့ၢ်အီၤ, စံးဘျုးက့ၤယွၤ, ဒုးလဲၤခီဖျိနၤ, တၢ်ဆိၣ်ဂ့ၤကတီၢ်, စံးဘျုးက့ၤယွၤ, ဒုးလဲၤခီဖျိနၤ, လၢတၢ်နးတၢ်ဖှီၣ် သ့ၣ်ညါလၢယွၤအဲၣ်နၤဒိၣ်အဃိ, မ့ၢ်နၤတၢ်လဲၤခီဖျိ, စံးဘျုးက့ၤယွၤ လၢတၢ်အိၣ်မူတစိၤ. ဘိတယံၤမုၢ်ကၢၤ စံးထီၣ်ယွၤအတၢ်ဆိၣ်ဂ့ၤအသီ ပဒိးန့ၢ်အီၤ. စံးဘျုးက့ၤယွၤ တုၤလၢကိးမုၢ်နၤ တၢ်ဆိၣ်ဂ့ၤကတီၢ်, စံးဘျုးက့ၤယွၤ တုၤလၢကိးမုၢ်နၤ လၢတၢ်နးတၢ်ဖှီၣ် သ့ၣ်ညါလၢယွၤအဲၣ်နၤဒိၣ်အဃိ, မ့ၢ်နၤတၢ်လဲၤခီဖျိ, စံးဘျုးက့ၤယွၤ လၢတၢ်အိၣ်မူတစိၤ, စံးဘျုးက့ၤယွၤ တုၤလၢကိးမုၢ်နၤ တၢ်ဆိၣ်ဂ့ၤကတီၢ်, စံးဘျုးက့ၤယွၤ တုၤလၢကိးမုၢ်နၤ လၢတၢ်နးတၢ်ဖှီၣ် သ့ၣ်ညါလၢယွၤအဲၣ်နၤဒိၣ်အဃိ, မ့ၢ်နၤတၢ်လဲၤခီဖျိ, စံးဘျုးက့ၤယွၤ လၢတၢ်အိၣ်မူတစိၤ, စံးဘျုးက့ၤယွၤ လၢတၢ်